ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပကဟဲဒိကနၣ်သကိးဒီးဝဲတၢ်တဲပူတၢ်လၢပျၢၤမ့ၢ်ဝဲဒၣ်ဒီးတကးမုၢ်ပှၢ်ဒီး မုၢ်ဃံလၤ 12 ဂၤအကူးနီၣ်ဂံၢ် 3 နၤနီၤ. မ့မ့ၢ်လၢအကူးနီၣ်ဂံၢ် 3 န့ၣ် ကမ့ၢ်ဝဲဒၣ်အကတၢၢ်တကူးန့ၣ်လီၤ. လၢအကတၢၢ်တကူးဒုးမ့ၢ်ကမၤကဒီသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိး နီၢ်တၢ်ထံၣ်ဒီးနီၤ. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢဒီးတကးမုၢ်ပှၢ်ဒီး မုၢ်ဃံလၤ 12 ဂၤအတၢ်တဲပူတၢ်လၢပျၢၤအကူးကတၢၢ်တကူးန့ၣ်လီၤ. ဒီးပကတဲဖဲလၢ အဝဲဖိသၣ်ဖိအိၣ်မၤဟးမံဝဲဒၣ်ဒီးအမိၢ်လၢလ့ပူၤဝံၤဘျီန့ၣ် ပကတဲအိၣ်ဝဲဒၣ်တုၤလၢမုၢ်ဆ့ၣ်ထီၣ်ဒီး လဲၤဝဲဒၣ်မုၢ်နံၤမုၢ်သီတနံၤနံၤတသီသီတုၤလၢအသးနံၣ်ပှဲၤထီၣ်ဝဲဒၣ်အနံၣ် 10 ဘျီန့ၣ်န့ၣ် ဖဲန့ၣ်န့ၣ် ဖိသၣ်ဖိအိၣ်မၤဟးန့ၣ် တဲဘၣ်န့ၢ်အမိၢ်န့ၣ်, မိၢ်, ယၤဒုး ယသးနံၣ်ပှဲၤထီၣ်အနံၣ် 10 လံ ခဲကနံၣ် ဒ်ယတဲပာ်နၤအသိးန့ၣ်လီၤ. ယသးနံၣ်မ့ၢ်ပှဲၤထီၣ်အနံၣ် 10 လံဒုး ယကမၤလိယသ့ၣ်သးဘၣ်ဃးလၢတၢ်ထိၣ်တၢ်ကနိတၢ်ကျီတၢ်သဲလိမနုၤမတၤနီၤ. ဒီးအမိၢ်ခီဒုးန့ၣ် ဒီးတဲန့ၢ်အီၤ ဖိခွါဖိ ကွၢ်လၢနၤယၤ တၢ်တခါန့ၣ်ဒုး မ့မ့ၢ်လၢမိၢ်ဒီးနမိၢ်ဒိၣ်ဆံးတဂၤဒုး အိၣ်လၢလ့ပူၤလီၤ. မ့ၢ်ကဘၣ်လုၢ်အီၣ်သးသမူလၢတၢ်မနုၤမတၤလဲၣ်ဒုးဒီး တသ့ၣ်ညါလၢၤဘၣ်. မိၢ်နာ်က့သ့ၣ်ဒီး အိၣ်ဖဲတဂၤဒီးမဲာ်ချံအိၣ်တတိၢ်လၢနမိၢ်ဒိၣ်ဆံးတဂၤဒီးမဲာ်ချံတအိၣ်နီတကပၤလၢၤဘၣ်. အဃိန့ၣ်ဒီး ပဘၣ်ကွၢ်လုၢ်ဒိၣ်က့ၤအဝဲသ့ၣ်လီၤ. ဒီးဖိသၣ်ဖိအိၣ်မၤဟးန့ၣ် တုၤလၢအမိၢ်တဲအီၤဒ်န့ၣ်ဘျီဒီး အဝဲတဲဘၣ်န့ၢ်အမိၢ်န့ၣ်, မိၢ်, ဘၣ်ဃးလၢတၢ်လုၢ်အီၣ်သးသမူလၢတၢ်အီၣ်တၢ်အီတနံၤဘၣ်တနံၤအဂီၢ်န့ၣ်န့ၣ် နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. လၢမိၢ်မိၢ်ဂီၢ်ဒီးလၢယမိၢ်ဒိၣ်ဆံးတဂၤအဂီၢ်န့ၣ်န့ၣ် ယကကွၢ်လုၢ်ဝဲသ့ၣ်ဒၣ်ဝဲတၢ်ကီတၢ်ခဲတအိၣ်ဘၣ်. ဒီးအမိၢ်န့ၣ်ဒီးတုၤလၢနၢ်ဟူလီၤဝဲဒၣ်အဖိခွါတၢ်ကတိၤယါန့ၣ်ဘျီန့ၣ် အဝဲသူၣ်ခုသးခုဘျီန့ၣ် တဲန့ၢ်အဖိခွါန့ၣ်, ဖိခွါဧၢ, တၢ်ဘျုးလီၤ လၢနသူၣ်ဖးသးဆးလၢမိၢ်ဖီခိၣ်ဒီးနမိၢ်ဒိၣ်ဆံးတဂၤဖီခိၣ်အံၤ. ဒီးပကတဲဖိသၣ်ဖိအိၣ်မၤဟးန့ၣ် အိၣ်ဝဲဒၣ်ဒီးအမိၢ်န့ၣ် ယံာ်ထီၣ်ယံာ်ထီၣ်ဒီးတုၤလၢသးနံၣ်ထီၣ် 10 ဘျဲၣ်လီၤန့ၣ်န့ၣ် အဝဲဂဲၤလိာ်ကွဲ စံးလိသးသဲလိသးထိကနိစံၣ်မၤတၢ်မနုၤမတၤဘျီဒီး ဖဲန့ၣ်န့ၣ် ပကတဲအဝဲန့ၣ်ဂဲၤလိာ်ကွဲဖျဲးနၤနီၤ ဘၣ်ဃးလၢတၢ်ထိတၢ်ကနိန့ၣ် ဒ်သိးလၢတၢ်ဒုးတၢ်ယၤအကွဲးသ့ၣ်တဖၣ်န့ၣ်. ဒီးဖဲန့ၣ်ဘျီဒီးဖိသၣ်ဖိအိၣ်မၤဟးန့ၣ်န့ၣ်နီၤ အဝဲတဲဘၣ်န့ၢ်အမိၢ်န့ၣ်, မိၢ်, ခဲဒုးယသးနံၣ်အိၣ်နံၣ် 10 ဘျဲၣ်လံ, အဃိသတးန့ၣ်ဒီး မ့ၢ်ယဘၣ်သးလဲၤစးပၠးမီၢ်သးလၢကစီၤပၤအနူၢ်အစီၤ ယဘၣ်သးလဲၤမၤတၢ်ဂံၢ်တၢ်ဘါဒီးကစီၤပၤအပျဲၢ်သုးမုၢ်သံၣ်ဘိတထံၣ်နၤနၤ, မ့ၢ်မိၢ်ဟ့ၣ်ယၤတၢ်ခွဲးတၢ်ယာ်ကသ့က့ဧါ. ဒီးအမိၢ်ခီဒုးန့ၣ်ဒီးတဲန့ၢ်အီၤဒီးဖိခွါ နသးနံၣ်ဖိအိၣ် 10 ဘျဲၣ်ဒ်လဲၣ် 14 နံၣ် 15 နံၣ်ဒ်လဲၣ်ဒီး နဒိၣ်မးတတုၤခိၣ်တပှဲၤဒံး နသးနံၣ် 18 နံၣ်မးတတုၤဒံး နကလဲၤစးဂံၢ်စးဘါဒီးကစီၤပၤအပျဲၢ်သုးမုၢ်သံၣ်ဘိဒီး တမ့ၢ်တၢ်ညီဘၣ်. အိၣ်ခိးဝဲတုၤလၢနသးနံၣ်မ့ၢ်ပှဲၤထီၣ် 18 နံၣ်မးဒီးလဲၤမး ဖိခွါ. ဖိသၣ်ဖိအိၣ်မၤဟးန့ၣ်အီၤဒီးတုၤလၢအမိၢ်တဲအီၤ ကဘျီအဝဲကနၣ်အမိၢ်ကလုၢ်နီၤ တဲန့ၢ်အမိၢ်န့ၣ် အၢယၤမိၢ်, နမ့ၢ်တဘၣ်သး နမ့ၢ်တအဲၣ်ဒိးလၢယကလဲၤစးဂံၢ်စးဘါဒီးကစီၤပၤအပျဲၢ်သုးမုၢ်သံၣ်ဘိဒံးဘၣ်ခီန့ၣ်ဒီး ယကအိၣ်ခိးတုၤလၢယသးနံၣ်မ့ၢ်ပှဲၤထီၣ် 18 နံၣ်မး ယကလဲၤစးဂံၢ်စးဘါဒီးကစီၤပၤအပျဲၢ်ကျါန့ၣ်ဒံး. ဒီးဖဲန့ၣ်ဘျီဒီး ပကတဲဖိသၣ်ဖိအိၣ်မၤဟးန့ၣ် စဲးအိၣ်ဒီးဝဲဒၣ်ဖဲ ပှၢ်ဖးဒိၣ်ပူၤန့ၣ်လီၤ. တနံၤတနံၤန့ၣ် အဝဲစံးလိသးမ့ၢ်ထိဧါ မ့ၢ်စံၣ်အဘျံးကၠိအနီၣ်ကၠိဧါ မ့ၢ်ထိသ့ၣ်ထူၣ်ကပၤ တဲာ်သ့ၣ်ထူၣ်ကပၤ ပှၢ်အဝဲစံးသးတပှၢ်ယဲနၤနီၤ. အဝဲအိၣ်အိၣ်အိၣ်ခိးဝဲဒၣ်တုၤလၢအသးနံၣ်ပှဲၤထီၣ် 18 နံၣ်လံဧါ, တၢ်တဝီညါန့ၣ်ဘျီန့ၣ် ဖိသၣ်ဖိအိၣ်မၤဟးဝဲန့ၣ်ဒုးတဲဘၣ်န့ၢ်အမိၢ်န့ၣ်, မိၢ်, ယၤဒုး ခဲအံၤယသးနံၣ်ပှဲၤထီၣ် 18 နံၣ်လံအဃိသတးန့ၣ်န့ၣ် ဝံသးစူၤဟ့ၣ်ယၤတၢ်ခွဲးတၢ်ယာ်လၢ ယကလဲၤစးဂံၢ်စးဘါဒီးကစီၤပၤအပျဲၢ်သုးမုၢ်သံၣ်ဘိတထံၣ်မး. ဒီးဖဲန့ၣ်ဘျီဒီးအမိၢ်ခီဒုးန့ၣ်ဒီးတဲန့ၢ်အီၤ အၢယၤ ဖိခွါဖိ, နသူၣ်နသးမ့ၢ်ဆူၣ် နသးမ့ၢ်စဲ နမ့ၢ်ဘၣ်သးလဲၤတပှၢ်တၢၢ်ဟီဒုးဒီး လဲၤသၢနီၤ မ့ၢ်တၢ်တဘျီညါဒုးမိၢ်ဟ့ၣ်နၤတၢ်ခွဲးတၢ်ယာ်လံ. ဒီးဖဲန့ၣ်ဘျီဒီးဖိသၣ်ဖိအိၣ်မၤဟးန့ၣ် အဝဲပှၢ် တၢ်တဝီညါန့ၣ်ဒုးကလဲၤစးဂံၢ်စးဘါဒီးကစီၤပၤအပျဲၢ်သုးမုၢ်သံၣ်ဘိလၢ တၢ်စးဂံၢ်စးဘါတၢ်ထိလိာ်သးတၢ်ကနိလိာ်သးနီၤ. ဒီးဖဲန့ၣ်ဘျီဒီးဖိသၣ်ဖိအိၣ်မၤဟးန့ၣ်နီၤ အဝဲစံၣ်လီၤလၢဟံၣ်ပူၤလီၤဒီး အဝဲလဲၤဝဲဒၣ်လၢကစီၤပၤအနူၢ်ကၠီန့ၣ် ဒီးအဝဲလဲၤဝဲဒၣ်လၢကစီၤပၤအနူၢ်ကၠီဘျီဒုးန့ၣ်ဒီး တၢ်တဝီညါန့ၣ် အဝဲလဲၤတုၤလၢကစီၤပၤအနူၢ်ကၠီမဲာ်ညါဘျီန့ၣ် ထံၣ်ဝဲဒၣ်လၢကစီၤပၤအပျဲၢ်သုးမုၢ်သံၣ်ဘိအိၣ်ခိးတၢ်နၤ. ဖဲန့ၣ်ဘျီန့ၣ်ဒီးပှၤသုးဖိကျါန့ၣ် ကးဝဲ နကလဲၤဘျီနၤန့ၣ် ဒီးအဝဲတဲန့ၢ်ပှၤသုးဖိန့ၣ်, ယဘၣ်သးဟဲသးလၢကစီၤပၤအပျဲၢ်သုးမုၢ်သံၣ်ဘိ, ယဘၣ်သးဟဲစးဂံၢ်စးဘါဒီးကစီၤပၤအပျဲၢ်သုးမုၢ်သံၣ်ဘိတကျါအံၤနၤ. ဒီးဖဲန့ၣ်ဘျီဒီးပှၤသုးဖိတကျါန့ၣ်ဟီန့ၣ်န့ၣ် တဲဘၣ်န့ၢ်ဝဲဒၣ်အီၤန့ၣ်, ဒီးနကဟဲစးဂံၢ်စးဘါဒီးကစီၤပၤအပျဲၢ်သုးမုၢ်သံၣ်ဘိဒီး နကဘၣ် မၤမိၢ်မိၢ်နီၢ်နီၢ်သၢ, နတမ့ၢ်ပှၤသုးမုၢ်သံၣ်ဘိန့ၣ် ခဲစးဂံၢ်စးဘါဒုး နတၢ်အံၤမ့ၢ်ကဲထီၣ်ယၤ. ဒီးဖဲန့ၣ်ဘျီဒီး အဝဲဟီဒုးန့ၣ် တဲန့ၢ်ပှၤသုးဖိန့ၣ် အါ တဘၣ်တၢ်နီတမံၤဘၣ်, ဟ့ၣ်ဒုးထံၣ်လိာ်သးဒီးယၤဒီးကစီၤပၤတဒံး, ယကစးဝဲဒီးကစီၤပၤအပျဲၢ်အသုးမုၢ်သံၣ်ဘိတကျါဒံး. ပှၤဖဲန့ၣ်ဘျီဒီးပှၤသုးဖိကျါန့ၣ် ဟ့ၣ်အီၤတၢ်ခွဲးတၢ်ယာ်လၢကလဲၤထံၣ်လိာ်သးဒီးကစီၤပၤလီၤနီၤ ဖိသၣ်ဖိအိၣ်မၤဟါန့ၣ်. ဒီးဖဲန့ၣ်ဘျီဒုးဒီး ဖိသၣ်ဖိအိၣ်မၤဟါန့ၣ် အဝဲလဲၤထံၣ်လိာ်ဝဲဒၣ်သးဒီးကစီၤပၤလီၤန့ၣ်, ကစီၤပၤန့ၣ် ဆ့ၣ်နီၤအိၣ်လၢအလီၢ်ဆ့ၣ်နီၤခးဆ့ၣ်နီၤပူၤန့ၣ်, ဆ့ၣ်နီၤအိၣ်ဝဲဒၣ်ဒီးအမါဒီးတကးမုၣ်ပှၢ်လၢခးဆ့ၣ်နီၤပူၤခံဂၤဃဲဃဲဃဲ. ဒီးဖဲန့ၣ်ဘျီဒုးန့ၣ်ဒီး ဖိသၣ်ဖိအိၣ်မၤဟါန့ၣ် တုၤလၢအဝဲလဲၤတုၤလၢကစီၤပၤအမဲာ်ညါဘျီန့ၣ်ဒီး ကစီၤပၤန့ၣ်ကး, ဟဲ, နဟဲဖဲတၢ်ဂ့ၢ်တၢ်ကျိၤမနုၤလဲၣ် တၢ်ပိာ်ခွါ, တၢ်ဂ့ၢ်တၢ်ကျိၤလီၤတိၢ်လီၤဆီ နတဲဘၣ်တထံၣ်. ဒီးဖဲန့ၣ်ဘျီဒုးန့ၣ်ဒီး ကစီၤပၤခီဒုးန့ၣ် တုၤလၢသံကွၢ်ကန့ၣ်ဘျီဒီး ဖိသၣ်ဖိအိၣ်မၤဟါန့ၣ် အဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ယဟဲလၢနအိၣ်တၢ်တဘျီညါန့ၣ် တၢ်ဂ့ၢ်တၢ်ကျိၤဒ်အံၤလီၤ. ယအဲၣ်ဒိးဟဲစးပၠးဝဲစးစုစးခီၣ်စးဂံၢ်စးဘါဒီးနပှၤသုးဖိနၤ. ယအဲၣ်ဒိးစးဂံၢ်စးဘါဒီးနပှၤသုးဖိန့ၣ်နီၤ, မ့ၢ်အထိသ့ထဲလဲၣ် ကနိသ့ထဲလဲၣ် ဒုးတၢ်ယၤတၢ်သ့ထဲလဲၣ်န့ၣ် ယဘၣ်သးစးဂံၢ်စးဘါဝဲဒီးနပှၤသုးဖိနီတထံၣ်နၤ. ဟ့ၣ်, ဒီးဖဲန့ၣ်ဘျီဒီးကစီၤပၤခီန့ၣ် အဝဲတဲဘၣ်န့ၢ်ဖိသၣ်ဖိအိၣ်မၤဟါန့ၣ်, ဝဲဝဲဝဲ နတၢ်အံၤဒုးမ့ၢ်ဝဲလဲၣ်နၤ, နကဟဲစးဂံၢ်စးဘါဒီးယပှၤသုးဖိဒုး, မ့မ့ၢ်နကဲပှၤမုၢ်ပှၤနီၢ်ယၤန့ၣ်, ယကွၢ်နပိာ်အံၤနတလီၤဂာ်ပှၤဒုးတၢ်သ့ယၤတၢ်သ့ဒီး နကဟဲစးဂံၢ်စးဘါဒီးယပှၤသုးဖိဒုး, နတၢ်ဒုးနၤအီၣ်နၤဘၣ်ကသ့လဲၣ်. တုၤလၢကစီၤပၤန့ၣ်တဲဘၣ်ဖိသၣ်ဖိပိာ်ခွါဖိအိၣ်မၤဟါယါန့ၣ် ဘျီဒီးဖိသၣ်အိၣ်မၤဟါန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, အါ ကစီၤပၤ, မၤယံာ်မၤနီၢ်တၢ်ဆၢကတီၢ်ဒီး တုၤလၢယမ့ၢ်ဟဲဃ့ဘူၣ်နပှၤသုးဖိလံန့ၣ် ယနာ်န့ၢ်လီၤယသးမး ယဟဲဃ့လီၤ. ဒီးကစီၤပၤဟီဒီးတဲန့ၢ်အိၣ်မၤဟါန့ၣ်, နသးမ့ၢ်ဆူၣ်နသးမ့ၢ်နၢၤဟီဒီး နမ့ၢ်ဘၣ်သးစးပၠးစုစးပၠးခီၣ်ဒီးယပှၤသုးဖိခီန့ၣ်န့ၣ်, ယကဒုးစးကွၢ်ဆိနၤထဲ ပှၤလၢယိယိဖိတကျါန့ၣ်လီၤ. နစးကွၢ်ဆိနယါမ့ၢ်နၢၤမး ယကကိးန့ၢ်နၤ ယပှၤသုးဖိလၢဒုးတၢ်ဖံးကတၢၢ်လၢယပာ်လၢယခီၣ်ထံးတရဲၣ်, အဃိန့ၣ်န့ၣ် ခီၣ်ထံးဆိဆိဃီန့ၣ်, ယကမၢနစးကွၢ်ဒီးပှၤသုးဖိယိယိလီၤ ယကကွၢ်ဒိးပၠးဝဲတထံၣ်နီၤ. အါလါ, န့ၣ်ဘျီဒုးန့ၣ်ဒီး ဖိသၣ်ဖိအိၣ်မၤဟါန့ၣ် ဝဲတဲဘၣ်န့ၢ်ကစီၤပၤန့ၣ် မ့မ့ၢ်ကန့ၣ်ကဲလံ, ယကစးစုစးပၠးခီၣ်ဒီးနပှၤသုးဖိနီတထံၣ်နၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲကိးဖှိၣ်အီၤဝဲဒၣ်ပှၤသုးဖိန့ၣ်နီၤ ဒီဒူဒီဂီၢ်လၢအနူၢ်ကၠီၤမဲာ်ညါန့ၣ်, ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲလီၤဝဲ, ပှၤသုးဖိသုးဖိ ခဲအံၤဒုး ပှၤတမှံၤဟဲတုၤလၢပအိၣ်တဂၤနၤ, ပှၤတမှံၤတဂၤတထံၣ်ဘၣ်နီၤခဲနီၤခီဘၣ်, ပှၤတဂၤဒီးကွၢ်လၢဒိၣ်တၢ်ဒုးတမ့ၢ်, ပှၤဒုၣ်ဒ့ပှၤတီၤလၢဒုးတၢ်ယၤတၢ်သ့အပိၢ်စၢ်ဒုးဖျါတမ့ၢ်ယါန့ၣ်ဘၣ်နၤ. နာ်က့ဟီဒုးန့ၣ် အဝဲသ့ၣ် အဝဲခီဒုးန့ၣ်ဒီး ဘၣ်သးဟဲစးပၠးစုစးပၠးခီၣ်ဒီးနသုဃိသတးန့ၣ်န့ၣ်, ခဲအံၤဒုးမ့ၢ်မတၤတဂၤကစးကွၢ်လဲၣ်နၤ, ပှၤလၢစးကွၢ်မ့ၢ်ဘူၣ်တဂၤစးကွၢ်တထံၣ်. ဒီးဖဲန့ၣ်ဘျီဒုးန့ၣ်ဒီးပှၤသုးဖိတကျါန့ၣ်န့ၣ် အဝဲတဲလီၤသး, မၤလၢယၤတထံၣ်လၢတဂၤဒုးကယါလီၤနၤ. ဖဲန့ၣ်ဘျီဒီးလၢအကျါတဂၤန့ၣ် ဟဲထီၣ်လံနၤဧၢ, နီၢ်ဒိၣ်ဒါဒုးဖးဒုးဖးထီဒီးဒုၣ်ဒီးဒ့နၤ. ဒီးဖိသၣ်အိၣ်မၤဟါန့ၣ် အဝဲကွၢ်ဝဲဒ်အီၤ, မ့ၢ်ပှၤတဂၤဝဲဟီဒုးဒီး မ့ၢ်စးကွၢ်တယၤဒုးဒီးစးသ့ဝဲသၢ. ဒီးန့ၣ်ဘျီဒီးကစီၤပၤန့ၣ် အဝဲကိးလီၤဝဲဒၣ်ပှၤသုးဖိတဂၤန့ၣ်လၢတၢ်ပျီပူၤလၢ အတၢ်ကွၢ်ကိးအလီၢ်န့ၣ်, ဒီးမၤဝဲဒၣ်ဒီး အတၢ်ကွၢ်ကိးအလီၢ်မနုၤမတၤလီၤ ဆ့ၣ်နီၤကွၢ်လီၤဝဲဒီးတုၤလၢတၢ်ဆၢကတီၢ်ဘၣ်တၢခံသၢလီၤဒီးတၢ်တဝီညါန့ၣ်, အိၣ်မၤဟါဒီးကစီၤပၤအပှၤသုးဖိတဂၤန့ၣ် ဝးလီၤဝဲဒၣ်လၢတၢ်ပျီပူၤန့ၣ် ထိကနိယါလီၤသးလဲာ် ကူၣ်ယၤနီၤတၢ်တဝီညါန့ၣ်, ထိကနိထူတဲာ်နၤထိယၤထိနၤတဲာ်ယၤတဲာ်ပှၢ် ကစီၤပၤဒီးပျဲၢ်တဂၤန့ၣ် တူၢ်တန့ၢ်လၢၤနီၤ. ဒီးတုၤလၢကစီၤပၤအပျဲၢ်တဂၤန့ၣ် တူၢ်တန့ၢ်လၢၤဘၣ်ဘျီဒုဒီး တၢ်တဝီညါန့ၣ် ကစီၤပၤအပျဲၢ်ဒုးတူၢ်စိလံနၤ. တုၤလၢအဝဲတူၢ်စိလီၤန့ၣ်ဒီး အဝဲတဲဘၣ်န့ၢ်ဝဲဒၣ်အိၣ်မၤဟါန့ၣ် ပှၢ်ပှၢ်ပှၢ်ခွါခွါ ဘၣ်လံဘၣ်လံဘၣ်လံ ပှၢ်တၢ်မၤတပ့ၢ်လၢၤဘၣ်နၤဒၣ်ဒုး, ပှၢ်လီၤဘှံးတပှၢ်တၢၢ်လီၤ, တူၢ်တန့ၢ်လၢၤဘၣ်နဒၣ်ဆူၣ်ရၣ်ဒီးနမ့ၢ်နၤတဂၤဒုး. ပှၢ်တုၤလၢကစီၤပၤအပျဲၢ်န့ၣ် စိတဂၤဘျီဒုန့ၣ်ဒီး အိၣ်မၤဟါန့ၣ် အဝဲတဲဘၣ်န့ၢ်ကစီၤပၤန့ၣ်, ဝဲကစၢ်စီၤပၤ, ပလီၢ်နဒၣ်အံၤ နပှၤစိလံမုၢ်နတၢ်တဂၤအံၤ အိၣ်ဒံးတဂၤဂၤဒံးဧါ, မ့ၢ်ဘၣ်သးစးကွၢ်ဒီးယၤန့ၣ် ဟဲလီၤသ့, ယၤဒုး ယဆူၣ်လီၤရုၢ်လီၤဝဲဒုး, ယၤအံၤဒ့ဘၣ်ဒ့ဆူၣ်လီၤလီၤ. အဃိသတးန့ၣ်ဒီး နပျဲၢ်မ့ၢ်အိၣ်ဒံးတဂၤန့ၣ် မၢဟဲလီၤ. ဒီးကစီၤပၤန့ၣ်ဒီးကွၢ်ဃီၤဝဲဒၣ်အံၤ ဟ့ၣ်ဒီးပှၤတဂၤအံၤဒီးကွၢ်ဒီးဒိၣ်တၢ်ပိာ်ခွါဒီးတမ့ၢ်ထဲန့ၣ်တၢ်ဒီး ယကပျၢ်ညီဒီးယပှၤနီတဂၤလီၤန့ၣ်. ဒီးကစီၤပၤန့ၣ် ပျၢ်လီၤဒီးပှၤလၢသီတဂၤဒီး ပျၢ်လီၤဒီးပှၤလၢသီတဂၤဘျီဒုန့ၣ် ပှၤလၢသီတဂၤန့ၣ် စံၣ်လီၤဝးလီၤန့ၣ် နၤထိယၤထိထိလီၤဝဲဒၣ်တသးဒီး အိၣ်မၤဟါန့ၣ် နၤတဲယၤတဲထိထိထိဘျီဒုန့ၣ် ပှၢ် ကစီၤပၤပျဲၢ်တဂၤန့ၣ် တူၢ်တန့ၢ်လၢၤဘၣ်နီၤ. တုၤလၢအဝဲတူၢ်တန့ၢ်လၢၤဘၣ်ဘျီဒုန့ၣ်ဒီး အဝဲတဲဘၣ်န့ၢ်အိၣ်မၤန့ၣ် ပှၢ်တၢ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 ခွါ ပှၢ်ပ့ၢ်လၢၤဘၣ်ပ့ၢ်လၢၤဘၣ်တဲ, ပှၢ်မၤတပ့ၢ်လၢၤဘၣ် လီၤဘှံးရၣ်လံဒီး ဖိသၣ်ဖိအိၣ်မၤဟါဒီး တုၤလၢပှၤတူၢ်စိလီၤန့ၣ် အဝဲကိးပှၤသူလီၤဒီးလၢကလုၢ်ဖးဒိၣ် ဝဲကစီၤပၤ, ဖဲလဲၣ်နၤနပှၤသုးဖိ, ဟဲမၢဟဲလီၤဒီးသ့မ့ၢ်အိၣ်ဒံး. ကိးလီၤန့ၣ်ယၤလၢနပှၤလၢနစဲးဒိၣ်ကတၢၢ်လၢထိဖျဲးကတၢၢ်ဒုးတၢ်ယၤကတၢၢ်တဂၤန့ၣ် မ့ၢ်ဟဲလီၤလၢယအိၣ်ဒ် ယကစးဂံၢ်စးဘါဒီးအီၤဒ် ဝ့ၢ်ဒီးကစီၤပၤန့ၣ်ကွၢ်ဝဲဒၣ်ဒီးပှၤတဂၤအံၤဒီးမ့ၢ်ဝဲလဲၣ်နၤ, ပှၤထိအီၤခံဂၤလံဒီးကယၤဒံးတဂၤဒံးဒုး ယကပျၢ်လီၤန့ၢ်အီၤလၢယ ပှၤသုးဖိလၢယနာ်အီၤသ့ကတၢၢ်လၢအိၣ်လၢစုထံးခီၣ်ထံးထိဖျဲးဒုးတၢ်ယၤတၢ်ဖျဲးကတၢၢ်တဂၤဒ် တၢ်တဝီညါန့ၣ် ကစီၤပၤန့ၣ် မၢလီၤဝဲဒၣ်အပှၤသုးဖိလၢအိၣ်လၢနူၢ်ပူၤလၢဒုးတၢ်ဖျဲးကတၢၢ်ထိဖျဲးကတၢၢ်တဂၤန့ၣ် မၢဟဲလီၤလၢအအိၣ်နၤ, ဒီးဖဲန့ၣ်ဘျီဒီးပှၤတဂၤန့ၣ်ဒုး ဟဲလီၤတထံၣ်ဃီန့ၣ် ဒိၣ်တၢ်ပိာ်ခွါဘၣ်ဒုၣ်ဘၣ်ဒ့ဒီးဆဲးပၠးဒီးယီၢ်စုခီၣ်ပှဲၤထးနၤ, ဒီးဖဲန့ၣ်ဘျီဒီးကစီၤပၤန့ၣ်တဲန့ၢ်အီၤန့ၣ်, ဝဲ အအံၤ ယကမၢနလဲၤထိဒီးပှၤတဂၤန့ၣ် အိၣ်လၢတၢ်ပျီပူၤန့ၣ် နကွၢ်ဘၣ်တထံၣ်, ပှၤတဂၤန့ၣ်ဒုး ပှၤထိအီၤခံဂၤလံ ပှၤထိအီၤတနၢၤဘၣ်, အဃိန့ၣ်ဒီး ခဲန့ၣ် ယကပျၢ်လီၤပၠးဝဲလၢနၤတထံၣ် နလဲၤစးပၠးဝဲ, မ့ၢ်ပှၤတဂၤဂံၢ်ဖးဆူၣ်ဖးဖျဲးညီသပှၢ်ကတၢၢ်န့ၣ်, ဒီးဖဲန့ၣ်ဘျီဒီးကစီၤပၤပျဲလၢ အကွၢ်ဝဲဒၣ်လၢပကတဲဖျဲးကတၢၢ်လၢထိဖျဲးကတၢၢ်တဂၤလီၤန့ၣ် ကစီၤပၤမၢလီၤဒီး အဝဲစံၣ်လီၤလၢတၢ်ပျီပူၤက့လီၤနၤနီၤ, တုၤလၢအဝဲစံၣ်လီၤလၢတၢ်ပျီပူၤလီၤဒီး ဘ့ၣ်လီၤဝဲဒၣ်အဆ့ကၤန့ၣ် ပှၢ်သးနၢပှၢ်ဒုးတီၤပျ့ဆဲးယီၢ်ပှဲၤထးနၤ, တုၤလၢတၢခံသၢဝဲဟ့ၣ်လီၤတၢ်ကလုၢ်လၢထိန့ၢ်ဘျီန့ၣ် တၢ်တဝီညါန့ၣ် ကစီၤပၤပျဲယၤန့ၣ် ဝဲနုာ်တဖိထိဝဲဒၣ်အိၣ်မၤဟါန့ၣ်နီၤ, ဒီးအိၣ်မၤဟါနာ်က့သ့ၣ် တုၤလၢပှၤဝဲလီၤတဖိထိလီၤဝဲနာ်က့သ့ၣ် ဆူၣ်ထီၣ်ကိးထီၣ်အံၤလီၤ တၢ်တဝီညါန့ၣ်ဒုး, ဖဲန့ၣ်ဘျီတုၤန့ၣ်ဒီး အိၣ်မၤဟါဒီးကစီၤပၤအပျဲလၢထိဖျဲးကတၢၢ်လၢစီၤပၤနာ်န့ၢ်အီၤဒိၣ်ကတၢၢ်တဂၤန့ၣ် ထိလီၤဝဲဒၣ်သးန့ၣ် နၤထိယၤထိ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 ဖဲန့ၣ်ဘျီဒီး ပှၢ်ကစီၤပၤပျဲယၤန့ၣ် တူၢ်တန့ၢ်လၢၤဘၣ်နီၤ, အဝဲတူၢ်တန့ၢ်ဘၣ်လီၤဒီး လၢန့ၣ်ဟီဒုး အိၣ်မၤဟါဒုးဒီး လၢန့ၣ်ထိစ့ၢ်ထီၣ်ဒီး ပှၤတတဲအီၤတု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 ၤဒီး ပှၤတတူၢ်စူၤအီၤဒီး အဝဲတဲမးတဲ တဲမးတဲ အဝဲတဲတဲတပှၢ်တၢၢ်ဒ်ကစီၤပၤပျဲယၤန့ၣ် မူယူၤသးပ့ၤနီၣ်သးလီၤန့ၣ် ပှၤဘၣ်လဲၤစံၣ်ပြဲးက့ၤဝဲ ပှၤတဲဘၣ်လံဘၣ်လံ တၢ်န့ၣ် ဘၣ်လံဘၣ်လံ ပှၤကသံဧၢနီၤ, ဒီးအိၣ်မၤဟါဒုးဒီး တဲဒၢးသ့ၣ်ညါ လၢအတတဲဝဲတုၤဒီး ပယၤဝဲတဒ့, မ့ၢ်တဲဝဲအိၣ်မတုၤဒုး ပကယၤဝဲလဲၣ်, ပှၢ်ဖဲန့ၣ်ဘျီဒီး ကစီၤပၤန့ၣ်ကွၢ်အ့ၣ်အ့ၣ်ဒီးပှၤတဂၤဒုး ဖိသၣ်ဝဲဒုးတမ့ၢ်ဖိသၣ်ယိယိဖိဘၣ်, ဖိသၣ်ဝဲ ဖိသၣ်ကနၣ်လီၤ. ပှၤဝဲကဘၣ်အိၣ်လၢ ယကပၤ မုၢ်ကအိၣ်တနံၤန့ၣ် ယကကိးက့ၤအီၤလၢယကပၤ, အဃိသတးန့ၣ်န့ၣ် ပှၤဝဲဒုးယကဘၣ်ကိးတီၢ်လီၤ. ပှၤဝဲယကဃုထၢအီၤလၢပှၤလၢအိၣ်လၢယခီၣ်ထံး, ပှၢ်မ့ၢ်တၢ်တဝီညါန့ၣ်န့ၣ် ကစီၤပၤဒုးပာ်လီၤသးလၢကကိးဝဲဒၣ်အိၣ်မၤဟါလၢအခီၣ်ထံးန့ၣ်လီၤ. စီၤပၤဒုးတသ့ၣ်ညါဝဲဒၣ်ဘၣ်နီၤ လၢဖိသၣ်ဖိအိၣ်မၤဟါန့ၣ် မ့ၢ်ဝဲဒၣ်အမါဆံးတဂၤလၢအဆံးကတၢၢ်ဒီးအဖိခွါန့ၣ် တသ့ၣ်ညါဝဲဒၣ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး အိၣ်မၤဟါန့ၣ် တုၤလၢအဝဲထိဝဲဒၣ်ကစီၤပၤအပျဲၢ်လၢလီၢ်ခံကတၢၢ်တဂၤန့ၣ် နုာ်လီၤဒီးအဝဲ စံးဝဲဒၣ်ကစီၤပၤန့ၣ်, ဝံစီၤပၤ, ဆိလီၤ အိၣ်တဂၤဂၤဒံးဧါ နမ့ၢ်အိၣ်ဒံးန့ၣ် ပျၢ်လီၤသ့နီၤ, ယၤဒုးန့ၣ်ဒ်လီၤ, ယၤဒုးဘၣ်ရူၢ်ရူၢ်ကိၢ်လီၤရူၢ်ရူၢ်ဆူၣ်လီၤရူၢ်ရူၢ်လီၤ ခဲန့ၣ်ဒုးဘၣ်သးယၤဒံးရူၢ်ရူၢ်လီၤ. ပှၢ်ကစီၤပၤဒီးတဲန့ၢ်အိၣ်မၤဟါန့ၣ် ပှၢ်နတၢ်န့ၣ်ဘၣ်လံဘၣ်လံ, နတၢ်န့ၣ်ယတဲယၤဘၣ်ဒံး, မ့ၢ်ယပျဲၢ်အိၣ်ဖဲတဂီၢ်ဒုး တမ့ၢ်လၢထိနၤတနၢၤနီတဂၤလၢၤဘၣ်, နဒုးယပာ်နၤလၢပှၤဖျဲးကတၢၢ်လီၤ, ဟဲက့ၤထီၣ်လၢယအိၣ်ခဲန့ၣ်. ပှၢ်ကစီၤပၤန့ၣ် အဝဲကိးလီၤဝဲဒၣ်အိၣ်မၤဟါ မၢအိၣ်မၤဟါဟဲက့ၤထီၣ်လၢအိၣ်လီၤဒီး စီၤပၤန့ၣ်တဲန့ၢ်အိၣ်မၤဟါန့ၣ်, ကဲ, ခဲဒုးပကဘၣ်က့ၤအီၣ်သကိးအီသကိးဒၣ်လၢနူၢ်ပူၤကၠီပူၤ ယကလုၢ်အီၣ်လုၢ်အီနၤလီၤ ပကဆ့ၣ်နီၤတဲသကိးဒၣ်မူးမူးနီၢ်နီၢ်နီတထံၣ်နၤနီၤ. ဒီးအိၣ်မၤဟါဒီးအဝဲတဲန့ၢ်ကစီၤပၤန့ၣ်, ဒီးသ့ၣ်ညါကွၢ်လၢကစၢ်စီၤပၤလီၤ, ကစၢ်စီၤပၤမ့ၢ်တဲယၤလၢက့ၤအီၣ်သကိးအီသကိးတၢ်ဒီး ယက့ၤသ့လီၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲက့ၤကိးဝဲဒၣ်အိၣ်မၤဟါလၢအနူၢ်ပူၤကၠီလီၤဒီး မၢဝဲဒၣ်အပျဲၢ်ဘီၣ်သ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်တၢ်အီၣ်တၢ်အီသ့ၣ်သူၣ်ဝၣ်သၣ်ဒီးမနုၤမတၤနီၤ. ဒီးဖဲန့ၣ်ဘျီဒုဒီး မ့မ့ၢ်လၢ ဒီးတကးမုၢ်ပှၢ်န့ၣ် အဝဲကွၢ်ဝဲဒၣ်အိၣ်မၤဟါန့ၣ် သ့ၣ်ညါဝဲဒၣ်နၤဧၢနီၤ. ဒီးသ့ၣ်ညါဝဲဒၣ်လၢအိၣ်မၤဟါန့ၣ် အမ့ၢ်ဝဲဒၣ်ပှၤပိာ်မုၣ် 12 ဂၤအကျါလၢအဖိန့ၣ် သ့ၣ်ညါဝဲဒၣ်လံနၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤဒီးအမါဒီးတကးမုၢ်ပှၢ်န့ၣ် ဆ့ၣ်နီၤအိၣ်ဝဲဒၣ်တပူၤဃီ မ့မ့ၢ်လၢ အဝဲအိၣ်မၤဟါန့ၣ် ဆ့ၣ်နီၤဝဲဒၣ်လၢစပွဲအဝၣ်ဘးခီတစဲးဖိလီၤန့ၣ် ဆ့ၣ်နီၤတဲသကိးဒၣ်ဒီးကစီၤပၤ. ဒီးတကးမုၢ်ပှၢ်န့ၣ် အဝဲကွၢ်ကျ့ၣ်ဝဲဒၣ် အိၣ်မၤဟါန့ၣ် ဘျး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 . ဘျီဒုန့ၣ်ဒီး ဖဲန့ၣ်ဘျီဒုန့ၣ် ကစီၤပၤန့ၣ် တဲန့ၢ်ဝဲဒၣ်အိၣ်မၤဟါန့ၣ်, ပှၤ တၢ်ပိာ်ခွါနၤအံၤန့ၣ် ပှၤကိးနမံၤကလဲၣ်နၤ နတဲပၠးဝဲယၤတထံၣ်နၤ ယကွၢ်နၤဒုး နဒိၣ်တၢ်ပိာ်ခွါဒီးတမ့ၢ်ထဲန့ၣ်တၢ်ဘၣ်, တၢ်မ့ၢ်လၢနတၢ်သ့တၢ်ဘၣ်လၢထိကနိတခါဒုး ပှၤမၤနၤတနၢၤနီတဂၤဘၣ်နၤ, မ့ၢ်နမံၤယါလဲၣ် နတဲပၠးဝဲယၤတထံၣ်နၤ. ဒီးအိၣ်မၤဟါဒီးအဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ယၤဒုးပှၤကိးယမံၤလၢအိၣ်မၤဟါလီၤ. ကစီၤပၤန့ၣ် တဲန့ၢ် မ့ၢ်ကန့ၣ်ကဲလံ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၢ်ပှၢ်ဃီဒုန့ၣ် ကွၢ်ဃီၤဝဲဒၣ်ဖိသၣ်ဖိအိၣ်မၤဟါန့ၣ်, စံးဝဲဒၣ်အိၣ်မၤဟါန့ၣ်, တၢ်ပိာ်ခွါဖိနၤန့ၣ် နမံၤလၢအိၣ်မၤဟါန့ၣ် နအိၣ်တၢ်လီၢ်ဖဲလဲၣ်နီၤ နတဲပၠးဝဲနီၢ်ပၤမုၣ်နီတထံၣ်နၤ. ဒီးအိၣ်မၤဟါဒုဒီး အဝဲတဲဘၣ်န့ၢ်ဝဲဒၣ် ဒီးတကးမုၣ်ပှၢ်တဒုန့ၣ်, ယအိၣ်လၢဝၢ်ဘးခီန့ၣ်လီၤ, လၢသဝီအဂၤတဖျၢၣ်မး. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ်စံး, နၤန့ၣ် နမိၢ်နပၢ်အိၣ်ဖဲလဲၣ်, နတဲဘၣ်တထံၣ်န့ၣ်. ယမိၢ်ဒုးအိၣ်လၢန့ၣ်လီၤ, တၢ်မ့ၢ်ယပၢ်ဒုးတအိၣ်လၢၤဘၣ်, ယၤဒုးယပၢ်တအိၣ်ဘၣ်, ယဒီပုၢ်ဝဲၢ်အိၣ်တဂၤလီၤ. ပှၤဒီးတကးမုၣ်ပှၢ်န့ၣ် တယာ်ဘၣ်ဒံးနၤ, တၢ်ဝဲဒုး မ့ၢ်ဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤအကျါလၢအတဒါတဂၤန့ၣ် အဖိခွါဒုးလီၤတံၢ်လံ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အိၣ်မါဟါန့ၣ်, ကဲ အိၣ်မါဟါဧၢ, နၤအံၤန့ၣ် ယကွၢ်နၤ နမ့ၢ်ပှၤတဂၤလၢထိဖျဲးကနိဖျဲး အိၣ်ဒီးတၢ်သ့တၢ်ဘၣ်လၢတၢ်ဒုးတၢ်ယၤအတၢ်သ့တၢ်ဘၣ်အဃိသတးန့ၣ်န့ၣ်နီၤ, ခဲအံၤတဘျီဃီန့ၣ် ယကဟ့ၣ်နၤတၢ်လီၢ်တၢ်လၤလၢ နကဘၣ်မ့ၢ်ပှၤတဂၤလၢအိၣ်လၢယကပၤ, ပိာ်ယခံ အိၣ်လၢယခီၣ်ထံး ဒီသဒၢယသးသမူ, ဒီးလၢပှၤခဲလၢာ်အကျါလၢယသုးမုၢ်သံၣ်ဘိအကျါ ပှၤသုးဖိကျါန့ၣ် ယကပာ်နၤလၢပှၤဒုးတၢ်ဖျဲးကတၢၢ်လီၤ. အဃိသတးန့ၣ်န့ၣ်နီၤ စးထီၣ်တနံၤဒီးဆူညါန့ၣ် နကဘၣ်ကဲထီၣ်က့ၤယခ့ယပှၤလီၤ. ဒီးအိၣ်မါဟါဒီးတုၤလၢကစီၤပၤဟ့ၣ်အီၤတၢ်လီၢ်တၢ်လၤလၢကဘၣ်ကဲထီၣ်ပှၤဖျဲးကတၢၢ် ပှၤဒုးတၢ်ဖျဲးကတၢၢ်လၢကစီၤပၤနူၢ်ကၠီ အတၢ်လီၢ်တၢ်ကျဲဘျီဒီး အဝဲနာ်က့သ့ၣ်သးခုယဲၢ်နၤနီၤ. ဒီးဖဲန့ၣ်ဘျီဒီးအိၣ်မါဟါန့ၣ် အဝဲတဲဘၣ်န့ၢ်ကစီၤပၤန့ၣ်, ပၢ်ကစၢ်စီၤပၤဧၢ, တၢ်ဘျုးဒိၣ်မးလီၤ လၢနဟ့ၣ်ယၤတၢ်လီၢ်တၢ်လၤတခါဒီး, ယၤဒုး ယတဆိကမိၣ်လၢယကကဲထီၣ်ဘၣ်န့ၢ်ကစီၤပၤအပျဲၢ်ဘၣ်. ယမိၢ်အီၤဒီးဘၣ်ကဲမုၣ်ကမဲ, ယမိၢ်နာ်က့သ့ၣ်န့ၣ် ဘၣ်အိၣ်ဘၣ်နးနးဖှီၣ်ဖှီၣ်ယၤယၤလီၤနီၤ. ဒီးတုၤလၢကစီၤပၤန့ၣ် အဝဲတဲဃီၤဝဲဒၣ်ဖိသၣ်ဖိအိၣ်မါဟါလၢဟ့ၣ်လီၤဝဲဒၣ်တၢ်လီၢ်တၢ်လၤဒီးတၢ်စိတၢ်ကမီၤညါန့ၣ်ဘျီန့ၣ် န့ၣ်မၢဝဲဒၣ်ခ့ပှၤအပျဲၢ်ဘီၣ်န့ၣ် ဝဲခ့ပှၤအပျဲၢ်သ့ၣ်ဘီၣ်သ့ၣ်, နသုဟဲကၠီၤတၢ်ကူတၢ်ကၤတၢ်ပနီၣ်ဒီးတၢ်စုကဝဲၤလၢအံၤတထံၣ် ဟဲဟ့ၣ်လီၤန့ၢ်ယၤပှၤတဂၤအံၤတထံၣ်, စးထီၣ်တနံၤဒီးဆူညါန့ၣ် ယကပာ်ထီၣ်က့ၤအိၣ်မါဟါလၢ ပှၤလၢအဖျဲးကတၢၢ်လၢအဒိၣ်ကတၢၢ်လၢ ယနူၢ်ယကၠီၤလၢပှၤသုးဖိအကျါလီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် တုၤလၢမၢလီၤဝဲဒၣ်အခ့ပှၤပျဲၢ်ဘီၣ်လဲၤဟံးန့ၢ်တၢ်ကူတၢ်ကၤတၢ်စုကဝဲၤလီၤန့ၣ် ကစီၤပၤန့ၣ်ဟ့ၣ်ဒုးကါလီၤဝဲဒၣ်အိၣ်မါဟါလၢ တၢ်ကူတၢ်ကၤသုးတၢ်ပနီၣ်တၢ်ပာ်ပနီၣ်လၢအိၣ်ဒီးတၢ်လီၢ်တၢ်လၤမူးမူးနီၢ်နီၢ်ဖဲန့ၣ်ဘျီဒီး ဟ့ၣ်လီၤဝဲဒၣ်ဒီးဒီဒီးချံၣ်မူးမူးနီၢ်နီၢ်လီၤ. ပှၤမ့မ့ၢ်လၢဒီးတကးမုၣ်ပှၢ်ဃီဒုန့ၣ်န့ၣ် တုၤလၢထံၣ်လီၤဝဲဒၣ်ကစီၤပၤန့ၣ် ဟ့ၣ်လီၤဝဲဒၣ်အိၣ်မါဟါလၢတၢ်လီၢ်တၢ်လၤဒီးတၢ်ခွဲးတၢ်ယာ်တၢ်စိတၢ်ကမီၤကန့ၣ်လီၤဒီး ဒီးတကးမုၣ်ပှၢ်န့ၣ် ကွၢ်ဝဲဒၣ်တၢ်ဝဲဒုတကဲထီၣ်ဘၣ်နၤ. ဒီးတကးမုၣ်ပှၢ်ဒုသူၣ်တမံသးတမုာ်ဝဲဒၣ်လၢ အိၣ်မါဟါန့ၢ်ဘၣ်တၢ်ခွဲးတၢ်ယာ်တၢ်လီၢ်တၢ်လၤကန့ၣ်ဘျီန့ၣ်န့ၣ် အဝဲန့ၣ်ကူၣ်လီၤတၢ်အၢနၤဧၢနီၤ. ဒီးအဝဲန့ၣ်ကူၣ်လီၤတၢ်အၢယလဲၣ်န့ၣ်န့ၣ် ဖဲန့ၣ်ဘျီန့ၣ် ဒီးတကးမုၣ်ပှၢ်န့ၣ် အဝဲတဲဘၣ်န့ၢ်ကစီၤပၤန့ၣ် အခဲအံၤန့ၣ် နဟ့ၣ်လီၤတၢ်ခွဲးတၢ်ယာ်လၢ နပျဲၢ်တဂၤအိၣ်လံဒီး ယအဲၣ်ဒိးလၢ နကမၢအီၤတၢ်တမံၤနၤ. ဒီးကစီၤပၤဟီဒီးတုၤလၢအမါနီၢ်ပၤမုၣ်တဲအီၤကန့ၣ်ဘျီဒီး အဝဲနာ်က့သ့ၣ်န့ၣ် ဒီးသ့ၣ်ညါ ကွၢ်လၢနၤ နမ့ၢ်မၢယၤလၢယဘၣ်ဟ့ၣ်လီၤတၢ်ကလုၢ်တၢ်ခွဲးတၢ်ယာ်ဒီးယကမၤလီၤ. နအဲၣ်ဒိးမၢတၢ်မနုၤလဲၣ် နတဲဝဲယၤတထံၣ်. ဒီးနီၢ်ပၤမုၣ်န့ၣ် အဝဲတဲဘၣ်န့ၢ်ကစီၤပၤန့ၣ် ယအဲၣ်ဒိးမၢသးန့ၣ် ကကအံၤလီၤ. အခဲအံၤန့ၣ် ယဖိမုၣ်န့ၣ် အိၣ်က့ၤလၢတၢ်လီၢ်လၢအဂၤတတီၤန့ၣ်, အိၣ်လၢတၢ်လီၢ်လၢအဂၤတတီၤန့ၣ်ဒီး အိၣ်လၢထါဝဲၤအတၢ်လီၢ်န့ၣ် ပှၤကိးဝဲဒၣ်, ဒီးထါဝဲၤန့ၣ် အိၣ်လၢပှၢ်ဖးဒိၣ်ပူၤအိၣ်ဒီးဟံၣ်တဖျၢၣ်, ဒီးဖဲန့ၣ်န့ၣ် ယအဲၣ်ဒိးမၢလၢ နပျဲၢ်တဂၤအံၤန့ၣ် လဲၤဆှၢဘၣ်န့ၢ်ယၤလံာ်တၢ်ပရၢလၢယဖိမုၣ်တဘ့ၣ်, တဲဘၣ်အီၤလၢယအိၣ်သ့ၣ်နီၣ်ဘၣ်အီၤဒိၣ်မးနီၤ. အဃိသတးန့ၣ်ဒီး ယအဲၣ်ဒိးလၢနပျဲၢ်အိၣ်မါဟါတဂၤအံၤန့ၣ် နကမၢအီၤဒီးလဲၤဆှၢန့ၢ်ဘၣ်လံာ်ပရၢတဘ့ၣ်နီၤ, ယကွဲးဆှၢန့ၢ်ယဖိမုၣ်လံာ်ပရၢ. ဒီးကစီၤပၤဃီဒီး အဝဲတဲန့ၢ်အမါနီၢ်ပၤမုၣ်ဒီးတကးမုၣ်ပှၢ်န့ၣ်ဒီး ကွၢ်လၢနၤယၤ ယမါနီၢ်ပၤမုၣ်, နမ့ၢ်တဲယၤလၢဟ့ၣ်လီၤတၢ်ကလုၢ်လၢအဲၣ်ဒိးမၢပှၤတဂၤလဲၤဒီး ယကမၢလီၤ. လၢနကမၢလဲၤခါဖဲလဲၣ်န့ၣ် နတဲယၤသ့, နမ့ၢ်မၢလဲၤခဲအံၤဒီး ယကမၢလဲၤခဲအံၤ, နမ့ၢ်မၢလဲၤခဲမုၢ်ဆ့ၣ်ဒီး ယကမၢလဲၤခဲမုၢ်ဆ့ၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ်န့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ယကမၢလဲၤတဟါညါအံၤလီၤ. နၤသက့ခီန့ၣ် အိၣ်ခိးဆိတကၠိၢ် ယကက့ၤကွဲးန့ၢ်ယဖိမုၣ်လံာ်ပရၢတဘ့ၣ်. ဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် တုၤလၢအဝဲတဲကစီၤပၤယါန့ၣ်လီၤဒီး ကစီၤပၤန့ၣ်တဲန့ၣ် ယမါနီၢ်ပၤမုၣ် နက့ၤကွဲးန့ၢ် နီၢ်လံာ်ပရၢတဘ့ၣ် နက့ၤကွဲးမ့ၢ်ဝံၤန့ၣ် ဟဲဟ့ၣ်လီၤယၤဘျီဒီး ယကဟ့ၣ်လီၤအိၣ်မါဟါတထံၣ်. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် အဝဲက့ၤဝဲနုာ်ဝဲဒၣ်လၢအဒၢးပူၤန့ၣ်, ဒီးအဝဲက့ၤဝဲနုာ်ဝဲဒၣ်လၢအဒၢးပူၤလီၤဒီး ဟံးလီၤန့ၢ်ဝဲဒၣ်လံာ်တက့ဖးလဲၢ်ဒီး ထိၣ်ဒံးဘိတဘိလီၤန့ၣ် အဝဲကွဲးလီၤဝဲဒၣ်နီၤ. ဒီးတကးမုၣ်ပှၢ်န့ၣ် အဝဲကွဲးနာ်က့သ့ၣ်န့ၣ် တကွဲးဝဲဒၣ်လၢပှၤကညီကျိာ်ဘၣ်, အဝဲကွဲးဝဲဒၣ်လၢအကစၢ်ကျိာ်လီၤနီၤ. ဘၣ်ယိၣ်ဝဲဒၣ်လၢ အိၣ်မါဟါလဲၤကၠီၤလၢကျဲန့ၣ် အိၣ်မါဟါကဖးဘၣ်ဖုးနီၤ. ဒီးလၢအလံာ်တဘ့ၣ်အပူၤန့ၣ် ဒီးတကးမုၣ်ပှၢ်န့ၣ် ကွဲးလီၤဝဲဒၣ်လံာ်န့ၣ် ကူၣ်လီၤတၢ်အၢကျဲကကလဲၣ်န့ၣ်န့ၣ် ဒီးတကးမုၣ်ပှၢ်ကွဲးလီၤဝဲဒၣ်, ဖိမုၣ် ခဲခဲအံၤန့ၣ်နီၤ မိၢ်မိၢ်မၢပှၤလဲၤဃီၤလၢနအိၣ်တဂၤ, မိၢ်မိၢ်မၢပှၤလဲၤဆှၢန့ၢ်နၤလံာ်တဂၤအံၤန့ၣ်, ပှၤတဂၤလဲၤမ့ၢ်တုၤလၢနအိၣ်လၢမုၢ်ဂီၤန့ၣ် မၤသံအီၤဖဲမုၢ်ဂီၤခီ, အလဲၤမ့ၢ်တုၤနအိၣ်လၢမုၢ်ဆါခီန့ၣ် မၤသံအီၤလၢမုၢ်ဆါခီ, အလဲၤလၢနအိၣ်မ့ၢ်တုၤလၢမုၢ်နၤခီန့ၣ် မၤသံအီၤလၢမုၢ်နၤခီတဘျီဃီ, တဘၣ်လိၣ်ပာ်မူအီၤတဂ့ၤ. ပှၤတဂၤအံၤန့ၣ် အတမ့ၢ်ပှၤဂ့ၤဘၣ် အကဲပှၤအၢလီၤ. အဃိသတးန့ၣ်ဒီး အလဲၤမ့ၢ်တုၤလၢနအိၣ်လၢမုၢ်ဆါခီန့ၣ် မၤသံအီၤမုၢ်ဆါခီ, လဲၤမ့ၢ်တုၤနအိၣ်လၢမုၢ်နၤခီန့ၣ် မၤသံအီၤလၢမုၢ်နၤခီတဘျီဃီ. ဒီးတကးမုၣ်ပှၢ်န့ၣ် အဝဲကွံာ်လီၤဝဲဒၣ်လံာ်တဘ့ၣ်ကန့ၣ်ဝံၤလီၤဒီး အဝဲထူသလံာ်လီၤဝံၤလီၤန့ၣ် ပှၢ် အဝဲဟဲက့ၤထီၣ်လၢဒၢးချၢလံနၤနီၤ. ဒီးတကးမုၣ်ပှၢ်န့ၣ် တုၤလၢဝဲဟဲက့ၤထီၣ်လၢဒၢးချၢနီၤ ကဲ ဖဲန့ၣ်ဘျီန့ၣ်န့ၣ် ကစီၤပၤဒီးအိၣ်မးဟါဒီးဆ့ၣ်နီၤအိၣ်ခိးတၢ်လၢ နူပူၤကၠီပူၤတၢ်ခၢၣ်သးန့ၣ် ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တုၤလၢဆ့ၣ်နီၤအိၣ်ခိးလီၤထံဃီဝဲဒၣ်အမါနီၢ်ပၤမုၣ်ဒီးတကးမုၣ်ပှၢ်န့ၣ် ဟဲကၠီၤလီၤဝဲဒၣ်ဒီးလံာ်တဘ့ၣ်လီၤဒီး ဖဲန့ၣ်ဘျီန့ၣ်ကဲ ကစီၤပၤန့ၣ် တဲန့ၢ်အမါနီၢ်ပၤမုၣ်န့ၣ် ဖဲလဲၣ် နကွဲးလံာ်ဝံၤလံဧါ, နကွဲးလံာ်မ့ၢ်ဝံၤန့ၣ် ယကမၢလီၤယပျဲၢ်အိၣ်မါဟါတဂၤ လဲၤဆှၢန့ၢ်နၤလံာ်လၢနဖိမုၣ်အိၣ်လီၤ. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် အဝဲဟ့ၣ်လီၤဝဲဒၣ် အိၣ်မါဟါလၢလံာ်တၢ်ပရၢအကွဲးဝဲတဘ့ၣ်န့ၣ် ဒီးတဲန့ၢ်ဝဲဒၣ်အိၣ်မါဟါန့ၣ် တၢ်ပိာ်ခွါဧၢ, လံာ်ဖိတဘ့ၣ်လၢယဟ့ၣ်နၤန့ၣ် ဝံသးစူၤ နတဘၣ်လိၣ်မၤလီၤမၢ်အီၤတဂ့ၤ. နလဲၤကၠီၤလၢကျဲန့ၣ်န့ၣ် နလဲၤကၠီၤအဂ့ၤ နလဲၤမ့ၢ်တုၤလၢယဖိမုၣ်အိၣ်န့ၣ်ဒီး လဲၤဟ့ၣ်လီၤယဖိမုၣ်တဘျီဃီ, ခဲအံၤဒုးယသ့ၣ်နီၣ်ဘၣ်ယဖိမုၣ်သပှၢ်ကတၢၢ်လီၤ. အဃိသတးန့ၣ်ဒီး ယကွဲးဟ့ၣ်အီၤလံာ်ပရၢတဘ့ၣ်န့ၣ်လီၤ. ဒီးဖဲန့ၣ်ဘျီဒီး အိၣ်မါဟါန့ၣ် ဟံးလီၤဝဲဒၣ်လံာ်တဘ့ၣ်လၢ ဒီးတကးမုၣ်ပှၢ်ဟ့ၣ်လီၤဘျီဒီး အဝဲဟံး, တုၤလၢဝဲဟံးဝဲဝံၤဘျီဒီး ဖဲန့ၣ်န့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်အိၣ်မါဟါန့ၣ် ကဲ အိၣ်မါဟါ, အဝဲဒုးနကဘၣ်လဲၤလီၤနီၤ. ယမါနီၢ်ပၤမုၣ်မၢလီၤနၤအသိးဒ်နကဲယပျဲၢ်ဟီဒုးဒီး တၢ်ကလုၢ်လီၤလၢနကဘၣ်လဲၤဒုးနကဘၣ်လဲၤလီၤ. နဒၢးလီၤဒီးကသ့ၣ်တဒု ယကဟ့ၣ်လီၤနၤကသ့ၣ်, ကၠီလီၤဒီးနတၢ်စုကဝဲၤဒီးချံၣ်ဒီး ဒီမနုၤမတၤလီၤဒီး နလဲၤလၢတၢ်လီၢ်တတီၤလၢယမါနီၢ်ပၤမုၣ်မၢလီၤနၤ. ဒီးဖဲန့ၣ်ဘျီဒီး အိၣ်မါဟါဒီးဒ်နီၢ် ဒီးတကးမုၣ်ပှၢ်မၢလီၤအသိးဘျီဒီး ဖဲန့ၣ်ဘျီန့ၣ် အဝဲဒၢးလီၤဝဲဒၣ်ဒီးကသ့ၣ်တဒုနၤ. အဝဲဒၢးလီၤဝဲဒၣ်ဒီးကသ့ၣ်တဒုဘျီန့ၣ်ဒီး ဖဲန့ၣ်ဘျီန့ၣ် အဝဲထီၣ်ကသ့ၣ်လိၤဆၢကတီၢ်န့ၣ် အဝဲစံးဝဲဒၣ်ဒီးတကးမုၣ်ပှၢ်လၢမ့ၢ်ဝဲဒၣ်နီၢ်ပၤမုၣ်န့ၣ်, အၢ နီၢ်ပၤမုၣ်, နမၢယလဲၤဆှၢန့ၢ်နၤလံာ်န့ၣ်မ့ၢ်လံ. နတၢ်အံၤန့ၣ် တၢ်လီၢ်တၢ်ကျဲနဘၣ်တဲပၠးဘၣ်ယၤတစဲးဧၢ, နဖိမုၣ်အိၣ်တၢ်လီၢ်န့ၣ် ဖဲလဲၣ်တတီၤလဲၣ်, ကလံၤထံးဧါ ကလံၤစိးဧါ မုၢ်နုာ်ဧါ မုၢ်ထီၣ်ဧါ နတဲပၠးဘၣ်ယၤတထံၣ်. ဒီးဒီးတကးမုၣ်ပှၢ်န့ၣ် တဲန့ၢ်ဝဲဒၣ်အိၣ်မါဟါန့ၣ်, အၢ မ့ၢ်ဝဲ နသးပ့ၤနီၣ်တဲပၠးဘၣ်နၤတၢ်လီၢ်တၢ်ကျဲဒီး နလဲၤထီၣ်လၢမုၢ်ထီၣ်အီၤတကပၤန့ၣ် နကဘၣ်လဲၤဝဲဒၣ်ကစၢၢ်တၢ်လီၢ်အယံၤန့ၣ် နွံလူၢ်နွံကွၢ်, ဒီးလၢနလဲၤတၢ်လီၢ်ကစၢၢ်နွံလူၢ်နွံကွၢ်အဆၢကတီၢ်န့ၣ်န့ၣ် ဖဲန့ၣ်န့ၣ်ဒီး နလဲၤလၢတၢ်ဘၢၣ်တီၤန့ၣ် ဘၣ်သ့ၣ်သ့ၣ် နကတိၤဒီးဖုဖးဒိၣ်တဂၤ, နာ်သက့ခီန့ၣ်ဒီး နမ့ၢ်တိၤဖုဖးဒိၣ်တဂၤန့ၣ် နလဲၤခီပတာ်အံၤဖုဖးဒိၣ်တဂၤန့ၣ်ခီ, ဒီးဖဲန့ၣ်ဘျီဒီး နလဲၤမ့ၢ်တုၤလၢကစၢၢ်နွံလူၢ်နွံကွၢ်အကတၢၢ်န့ၣ်န့ၣ် လၢပှၢ်ဖးဒိၣ်တဘ့ၣ်အပူၤန့ၣ် နကထံၣ်ဝဲဒၣ်ဟံၣ်သ့ၣ်ဘၣ်ဂီၤဂီၤတဖျၢၣ်, ဒီးလၢဟံၣ်သ့ၣ်ဘၣ်ဂီၤဂီၤတဖျၢၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးယဖိမုၣ်န့ၣ်လီၤ. ဒီးဖဲန့ၣ်ဘျီဒီး တုၤလၢအိၣ်မါဟါန့ၣ် ဒီးတကးမုၣ်ပှၢ်တဲဘၣ်အီၤကန့ၣ်ဝံၤလီၤဒီး အဝဲတဲန့ၢ်ဝဲဒၣ်ကစီၤပၤဒီး နီၢ်ပၤမုၣ်န့ၣ် ကဲ ယကလဲၤလီၤနီၤ ကစၢ်စီၤပၤဒီးနီၢ်ပၤမုၣ် ခဲဒုးယတမၤယမၤနီၣ်တၢ်ဆၢကတီၢ်လၢၤဘၣ် ဒ်နမါနီၢ်ပၤမုၣ်မၢလီၤယၤအသိးန့ၣ် ယကလဲၤတဘျီဃီလီၤ. ဒီးဖဲန့ၣ်ဘျီဒီး အိၣ်မါဟါန့ၣ် အဝဲကၠီၤလီၤဝဲဒၣ်ဒီး လံာ်တၢ်ပရၢတဘ့ၣ်ဝံလီၤဝဲဒၣ်လီၢ်ခံဒီး ဒီဒီးချံၣ်ဒၢးလီၤဒီးကသ့ၣ်တဒုလီၤ လဲၤကကြူကကြူလၢပှၢ်ဖးဒိၣ်လၢကစၢၢ်ကလိကျါ ဒီးအိၣ်မါဟါန့ၣ် အဝဲဒၢးလီၤဝဲဒၣ်ဒီးကသ့ၣ်တဒုန့ၣ် လဲၤဝဲဒၣ်လၢကစၢၢ်ကလိကျါန့ၣ် အဝဲလဲၤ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 တုၤဝဲဒၣ်လၢသၢလူၢ်တလူၢ်လွံၢ်လူၢ်တလူၢ်လီၤန့ၣ် ပှၢ် မၤသးမုၢ်ဟါယီၤန့ၢ်အီၤနၤနီၤ. ဒီးဖဲန့ၣ်တုၤလၢမုၢ်ဟါယီၤန့ၢ်အီၤဘျီဒီး အဝဲလဲၤတဘၣ်က့ၤတဘၣ်လၢၤဘၣ်ဘျီဒုန့ၣ်န့ၣ်နီၤ အိၣ်မါဟါန့ၣ် အဝဲပာ်လီၤသးလၢကအိၣ်ဘှံးအိၣ်သါလၢကျဲတီၤလိၤလီၤနၤ. ဒီးဖဲလၢအဝဲအိၣ်ဘှံးဝဲဒၣ်လၢ ကျဲတီၤလိၤအဆၢကတီၢ်န့ၣ်န့ၣ်နီၤ ကွၢ်ဝဲဒၣ်လၢပှၢ်လၢ်ကျါတၢ်ကပၤန့ၣ် ထံၣ်ဝဲဒၣ်လၢဒဲဖိတဖျၢၣ်မ့ၣ်အူကပီၤနၤဧၢနီၤ. ဒီးဖဲန့ၣ်ဘျီဒီး အိၣ်မါဟါန့ၣ် အဝဲလဲၤတွံၢ်အီၤဒီးကသ့ၣ်တဒုလီၤန့ၣ်ဒီး အဝဲလဲၤဃီၤတီၢ်ကျဲၤတီၢ်ကျဲၤတီၢ်ကျဲၤလီၤဒီး အဝဲကိးဝဲဒၣ် ဧၢ ဒဲကစၢ်, ဧၢ ဒဲကစၢ်, ဧၢ ဟံၣ်ဖိကစၢ်, ပှၤအိၣ်ဂၤဂၤယဲၢ်အီၤနီၤ. ဒီးဖဲန့ၣ်န့ၣ်နီၤ ပကတဲအိၣ်ဝဲဒၣ်လၢဖုဖးဒိၣ်ဖုဝါခိၣ်တဂၤနၤနီၤ. ဒီးဖုဝါခိၣ်တဂၤန့ၣ် အဝဲအိၣ်ဝဲဒၣ်လၢဒဲဖးဒိၣ်ပူၤန့ၣ် ဒွဲၣ်ကပီၤဒီးမ့ၣ်အူဒၢဖၢအီၤဒီးမီၤကျိဃဲၤဃဲၤဃဲၤခုဘျၢလၢ်. ဒီးဖဲန့ၣ်ဘျီဒီးဖုဝါခိၣ်တဂၤန့ၣ်ဒီး အဝဲအိၣ်လၢအဒဲဖိဖးဒိၣ်ပူၤလီၤဒီး အဝဲ နၢ်ဟူဒၣ်ပှၤဟဲကိးလီၤဒီး အဝဲကိးဆၢ အၢ အိၣ်မၢတၢ်လံၤ ဘၣ်လီၤ ဘၣ်မံၤမံၤအီၤ လီၤတိၢ်လီၤဆီ. ဒီးအိၣ်မါဟါဒီး အဝဲလဲၤဃီၤလၢဖုသးပှၢ်တဂၤန့ၣ် ဟံၣ်ဖိဒဲဖိတဖျၢၣ်န့ၣ်မဲာ်ညါလီၤဒီး အဝဲတဲဘၣ်န့ၢ်ဖုသးပှၢ်န့ၣ် ဖုဧၢ, ခဲအံၤယဟဲဒၣ်လၢတၢ်လီၢ်တတီၤဒီး မုၢ်ဘၣ်လါဘၣ်န့ၢ်ယၤလံ. အဃိသတးဒီး မ့ၢ်ယအိၣ်ဘှံးအိၣ်သါယမံလၢနဒဲပူၤကသ့က့ဧါ. ဒီးအိၣ်မါဟါဒီး တုၤလၢအဝဲတဲဘၣ်ဖုသးပှၢ်တဂၤန့ၣ် ယန့ၣ်ဝံၤလီၤဒီး ဖုသးပှၢ်တဂၤန့ၣ်ခီန့ၣ် တဲဘၣ်န့ၢ်အီၤန့ၣ် အၢ ဒီးဟဲထီၣ်မံလၢဒဲပူၤသ့ဝဲသ့ တၢ်လံၤခွါ, ဟဲအိၣ်ဘှံးအိၣ်သါလံ, ကၢလီၤ နကသ့ဖဲဖုဒဲထူၣ်ခီၣ်ထံးန့ၣ်ကဲလံ, ဟဲထီၣ်လၢဟံၣ်ပူၤအံၤနီၤ, ဟဲထီၣ်လၢဒဲပူၤအိၣ်ဘှံးအိၣ်သါ. ဒီးဖဲန့ၣ်ဘျီဒီး အိၣ်မါဟါန့ၣ် အဝဲထီၣ်ဝဲဒၣ်လၢဒဲပူၤဘျီန့ၣ်ဒီး အါလါနီၤ, ဖုသးပှၢ်န့ၣ်ဒီးကးဝဲဒၣ် အိၣ်မးန့ၣ် ဒီးဆူလီၤတၢ်လံၤခွါ နတဲ မုၢ်နၤတၢ်ခံးတၢ်ခံးတၢ်နးနဟးဒီးကသ့ၣ်တဒုဒီးဒီဒီးချံၣ် နကလဲၤညီတုၤဖဲလဲၣ် နၤတဂၤနကူလီၤနကးလီၤတၢ်နမၤလိာ်သးလီၤဂာ် ကစီၤပၤအခ့အပှၤပျဲၢ်ဘီၣ် မ့ၢ်နတၢ်ကစီၤပၤပျဲၢ်ဟီ ကစီၤပၤမၢလီၤနၤတၢ်တမံၤမံၤဃီန့ၣ် ဒီးအိၣ်မးဟးဒီး အဝဲတဲဘၣ်န့ၢ်ဖုဝါခိၣ်န့ၣ် မ့ၢ်ဖု ခဲဒုး ယၤဒုးကစီၤပၤမၢလီၤယၤတၢ်ဘၣ်လီၤနီၤ တၢ်ယကဲန့ၢ်ကစီၤပၤအပျဲၢ် ဒီးဖုဝါခိၣ်ဒီးကးဒီး နတၢ်န့ၣ် ကစီၤပၤပျဲၢ်ဒီးကစီၤပၤမၢလီၤနၤတၢ် နကဘၣ်လဲၤညီတုၤဖဲလဲၣ် နတၢ်မုၢ်နၤတၢ်ခံး ဖုဧၢ တၢ်အံၤ ကစီၤပၤမၢလီၤယၤန့ၣ် မ့ၢ်လံလၢအမါတဂၤန့ၣ်န့ၣ် အဝဲမၢလီၤဒီးယၤယၤန့ၣ်မး ကစီၤပၤအမါန့ၣ်ဒီး ဟ့ၣ်တၢ်ကလုၢ်လၢကစီၤပၤအိၣ်လီၤဒီးကစီၤပၤမၢယၤ ကစီၤပၤအမါန့ၣ် တဲဝဲဒၣ်လၢ မၢလဲၤဆှၢန့ၢ်အဖိမုၣ်လ့ၤပရၢတဘ့ၣ် အဖိမုၣ်တဂၤန့ၣ်ခီဒီးအိၣ်ဒီးလၢကစၢၢ်နွံလူၢ်နွံကွၢ်ဝါဘးခီန့ၣ်ဒီး မ့ၢ်ယကဘၣ်လဲၤဆှၢန့ၢ်အီၤလ့ၤပရၢတဘ့ၣ် မ့ၢ်မနုၤလ့ၤပရၢလဲၣ် ယတသ့ၣ်ညါက့ၤဘၣ် တဲဝဲဟီဒုးတဲဝဲလၢအသ့ၣ်နီၣ်ဘၣ်အဖိမုၣ် အဃိဒီးခဲန့ၣ်ယဟဲကၠီၤဝဲဒၣ်ဒီးလ့ၤပရၢတဘ့ၣ် ယကဘၣ်လဲၤဆှၢလၢကစၢၢ်နွံလူၢ်နွံကွၢ်ဝါဘးခီန့ၣ် ပှၢ်ဖဲန့ၣ်ဘျီန့ၣ် ကစီၤပၤန့ၣ် ဖုဝါခိၣ်န့ၣ် တုၤလၢနၢ်ဟူလီၤဝဲဒၣ် အဝဲအိၣ်မးဟးတဲအီၤတၢ်ကတိၤယါန့ၣ်ဘျီဒီး ဖုဝါခိၣ်န့ၣ်ကနၣ်ဝ့ၢ် ဒီးနတၢ်အံၤ ကစီၤပၤမါနီၢ်ပၤမုၣ်အဖိမုၣ်အိၣ်ဒီးလၢကစၢၢ်နွံလူၢ်နွံကွၢ်ဝါဘးခီဒုး ကစၢၢ်နွံလူၢ်နွံကွၢ်ဝါဘးခီလၢန့ၣ် ပာ်န့ၢ်ပှၤဒူပှၤသဝီတအိၣ်နီတဖျၢၣ်ဒီး ကစီၤပၤမါနီၢ်ပၤမုၣ်ဒီး အဘူးတံၢ်ဆွေမျိုးအိၣ်ဒီးလၢန့ၣ်ဒုးမ့ၢ်ဝဲလဲၣ် နဖုတဲ နတၢ်န့ၣ်ဒုးတမ့ၢ်လၢၤက့ဘၣ်လဲၣ် တၢ်လၢကစီၤပၤအမါအဖိမုၣ်ဒီးကဘၣ်အိၣ်ဒီး ကစီၤပၤအမါသၢ ကဘၣ်အိၣ်ဒီးကစီၤပၤသၢ နတၢ်န့ၣ် ကစီၤပၤအမါအဖိမုၣ်တဂၤလဲၤအိၣ်ပသ့လၢ ကစၢၢ်နွံလူၢ်နွံကွၢ်ဒုး တမ့ၢ်လၢၤက့ဘၣ်လီၤ နတၢ်န့ၣ် ဒီးအိၣ်မးဒီးတဲန့ၢ်ဖုဝါခိၣ်န့ၣ်ဒီးသ့ၣ်ညါဖု တၢ်ကစီၤပၤအမါမၢလီၤဝဲကၢ်ဒီးပဘၣ်ဟဲဝဲ ဖုဝါခိၣ်န့ၣ် တဲန့ၢ်အိၣ်မးန့ၣ် ဖဲလဲၣ်ဖဲလဲၣ် တၢ်လံၤခွါနပျးဝဲ ဖုနလ့ၤတဘ့ၣ်န့ၣ်ထံၣ် ဖုကဖးပျးဝဲတထံၣ် နတၢ်န့ၣ်လ့ၤပရၢတဘ့ၣ်န့ၣ် ဖုဘၣ်သးဖးပျးကွၢ်နီတထံၣ်နၤ ဖုကကွၢ်ပျးဝဲတထံၣ် ဒီးဖဲန့ၣ်ဘျီဒီးအိၣ်မးဟးန့ၣ် အဝဲထုးလီၤဝဲဒၣ်လ့ၤတဘ့ၣ်လၢ ဒီးတကးမူပှၢ်ဟ့ၣ်လီၤလၢကွဲးဝဲဒၣ်တဘ့ၣ်လီၤဒီး ဟ့ၣ်လီၤဝဲဒၣ်ဖုဝါခိၣ်န့ၣ် ဒီးဖုဝါခိၣ်န့ၣ် တုၤလၢဟံးလီၤဝဲဒၣ်လ့ၤတဘ့ၣ်လီၤန့ၣ် နကုၢ်လီၤကွၢ်ဝဲဒၣ်လီၤ အဝဲဖးဝဲဒၣ်နီၤ တၢ်ဒီးဖုဝါခိၣ်အီၤဒုန့ၣ် အဝဲအိၣ်ဒီးတၢ်စိတၢ်ကမီၤနၤဧၢနီၤ ဝဲန့ၣ် အဝဲသ့ၣ်ညါဝဲဒၣ် ပကတဲဒီးတကးအကျိၤအဆၣ်ဖိကီၢ်ဖိအကျိၤန့ၣ် အဝဲဖးဝဲဒၣ်ဘၣ်လၢကၠီၣ်နၤနၢ်ပၢၢ်ဝဲဒၣ် ဒီးဖုဝါခိၣ်န့ၣ် တုၤလၢဖးလီၤဝဲဒၣ်ဘျီဒုန့ၣ်န့ၣ်နီၤ ကွၢ်လီၤဝဲဒၣ် ဖိမုၣ်ဧၢနီၤ ခဲအံၤန့ၣ် မိၢ်မိၢ်မၢပှၤလဲၤဃီၤလၢနအိၣ်တဂၤ ဒီးပှၤလၢအလဲၤလၢနအိၣ်တဂၤအံၤန့ၣ်နီၤ လဲၤမ့ၢ်တုၤလၢနအိၣ်လၢမုၢ်ဂီၤခီန့ၣ် မၤသံအီၤလၢမုၢ်ဂီၤခီ, လဲၤမ့ၢ်တုၤနအိၣ်လၢမုၢ်ဆါခီန့ၣ် မၤသံအီၤလၢမုၢ်ဆါခီ, လဲၤမ့ၢ်တုၤနအိၣ်လၢမုၢ်နၤခီန့ၣ် မၤသံအီၤလၢမုၢ်နၤခီတဘျီဃီ. ပှၢ် ဖဲန့ၣ်ဘျီဒီး ဖုဝါခိၣ်န့ၣ် အဝဲဖးလီၤထံဃီဝ့ၢ် ကွၢ်ဝဲတၢ်တခါအံၤ, ဝ့ၢ် တၢ်ဝဲဒုးတမ့ၢ်တၢ်ဂ့ၤဘၣ်. အိ တၢ်လံၤခွါတဂၤဒုးတကျၢၤတၢ်နီတမံၤဘၣ်, ပှၤမၢလဲၤဆှၢလံ. ပှၤဝဲအံၤန့ၣ် ပှၤကူၣ်သံအီၤန့ၣ် တသ့ၣ်ညါလီၤကစၢ်သးလီၤ. ဒီးဖုဝါခိၣ်န့ၣ် တုၤလၢဝဲဖးဝဲဒၣ်လံာ်တဘ့ၣ်န့ၣ်ဝံၤလီၤဒီး အဝဲကးဝဲဒၣ်အိၣ်မးန့ၣ်, တၢ်လံၤခွါ, ပှၤကွဲးလံာ်တဘ့ၣ်န့ၣ် မတၤတဂၤကွဲးလဲၣ်, ကစီၤပၤကွဲးမ့ၢ်နီၢ်ပၤမုၣ်ကွဲးလဲၣ် နတဲပျးဝဲဖုတထံၣ်. ဒီးအိၣ်မးဒီး အဝဲတဲဘၣ်န့ၣ်ဖုဝါခိၣ်န့ၣ် ဒီးဖုဝါခိၣ်ဒီး လံာ်တဘ့ၣ်ဒီး ကစီၤပၤကွဲးဝဲလဲၣ်, ကစီၤပၤအမါကွဲး အိၣ်ဝဲဒၣ်နီၢ်ပၤမုၣ်န့ၣ်, အဝဲကဆှၢန့ၢ်အဖိမုၣ်, အဝဲမၢယဟဲဆှၢ. ဒီးဖုဝါခိၣ်ဒီးကးဝဲဒၣ်အိၣ်မးန့ၣ် ဒီးမ့ၢ်ကဲလံာ်တဘ့ၣ်နဖးဘၣ်ဧါ. ဒီး အိၣ်မးဟါဒီးကွၢ်လီၤဝဲဒၣ်, အါ ဖးဘၣ်ဝဲလဲၣ်ဖုဒၣ်, လံာ်တခါအံၤတမ့ၢ်ပှၤကူပှၤကညီကျိာ်ဒီး ယဖးတဘၣ်ဘၣ်ယဲဒၣ်, အကွဲးတၢ်ခါအကွဲးမနုၤကျိာ်လဲၣ်နီၤဖု, နဲဒၣ်နဖးဘၣ်ဖုနဲဒၣ်န့ၣ်. ဒီးဖုဝါခိၣ်ဃီဒီး တဲန့ၢ်ဝဲဒၣ်အိၣ်မးန့ၣ်, ဒီးဖုဒုးဖုဖးဘၣ်ဘၣ်သၢ ဖုသးပှၢ်လံ ဖုအိၣ်လၢကစၢၢ်ခိၣ်ကျိကျါ ဖုအိၣ်လၢပှၢ်ကျါ ဖုကျၢဖုနၢၤတၢ်ခဲလၢာ်လီၤ. နတၢ်အံၤပှၤကွဲးန့ၢ်နၤလံာ်တခါန့ၣ် အကမၣ်တစဲးဖိ ဖုကကွဲးဘၣ်လီၤန့ၢ်က့ၤနၤနီၤ. အဃိန့ၣ်ဒီး နလဲၤမ့ၢ်တုၤန့ၣ် နလဲၤကၠီဟ့ၣ်အီၤက အမိၢ်ကွဲးလံာ်န့ၣ် နီၢ်ပၤမုၣ်န့ၣ် အကွဲးလံာ်အသၣ်ဖျၢၣ်ကမၣ်စဲး ဖုကဘှီဘၣ်လီၤန့ၢ်က့ၤနၤ. ဒီးအိၣ်မးဟါခီဒုးဒီးတၢ်တကျၢၤလံာ်ကျၢၤလဲၢ်ဒီး ဒီးတကးမုၢ်ပှၢ်ကွဲးလၢဒီးတကးကျိာ်ဒီး အိၣ်ဝဲလၢဒီးတကးကျိာ်န့ၣ်. ဒီးဖဲန့ၣ်ဘျီဒီးဖုဝါခိၣ်န့ၣ် အဝဲကွဲးဘၣ်လီၤက့ၤကလဲၣ်န့ၣ်, ဖိမုၣ်ဧၢနီၤ, ခဲန့ၣ်န့ၣ် ယမၢပှၤလဲၤဆှၢနၤလံာ်တဂၤနီၤ. ဒီးဖုဝါခိၣ်န့ၣ် အဝဲကွဲးဘၣ်လီၤက့ၤဝဲဒၣ်လၢ ပှၤတဂၤလဲၤမ့ၢ်တုၤနအိၣ်လၢမုၢ်ဂီၤခီန့ၣ် အဲၣ်လိာ်သးဒီးအီၤလၢမုၢ်ဂီၤခီ, ပှၤတဂၤအံၤလဲၤမ့ၢ်တုၤနအိၣ်လၢမုၢ်ထူၣ်ခါန့ၣ် အဲၣ်လိာ်သးဒီးအီၤလၢမုၢ်ထူၣ်ခါ, ပှၤတဂၤလဲၤမ့ၢ်တုၤနအိၣ်လၢမုၢ်ဟါန့ၣ်နီၤ, အိၣ်ဃုာ်ဒီးတဘျီဃီလၢမုၢ်ဟါဆၢကတီၢ်န့ၣ် ဟံးဃာ်အီၤတဘျီဃီဒီးတဘၣ်လိၣ်ပျဲဟဲက့ၤအီၤလၢၤတဂ့ၤ, အဲၣ်ဃီလၢနဝၤနီၤ, မိၢ်ဘၣ်သးနၤလၢပိာ်ခွါတဂၤအံၤလီၤ. ပှၢ်ဖုဝါခိၣ်တဂၤအံၤ နသ့ၣ်ခိၣ်နူာ်ဂ့ၤယဲၢ်နၤနီၤ, ဒီးဖုဝါခိၣ်တဂၤန့ၣ် တုၤလၢအဝဲကွဲးပၠီက့ၤဝဲဒၣ်လံာ်မဲာ်ဖျၢၣ်တၢ်ကတိၤကၢ်န့ၣ်ဝံၤလီၤဒီး အဝဲက့ၤချံးအီၣ်ဒၣ်လံာ်တဘ့ၣ်န့ၣ်ဝံၤလီၤန့ၣ် အဝဲဟ့ၣ်လီၤဝဲဒၣ်အိၣ်မးန့ၣ်, ကဲတၢ်လံၤကွၢ်, လံာ်တဘ့ၣ်ဒုးဖုကွဲးဘၣ်န့ၢ်နၤဝံၤလံ, အိၣ်တကူၣ်လၢနဘၣ်လဲၤဟ့ၣ်လီၤက့ၤဝဲဒၣ် နတဲနီၢ်ပၤမုၣ်အဖိမုၣ်န့ၣ်လီၤ. နီၢ်ပၤမုၣ်အဖိမုၣ်မ့ၢ်ထံၣ်လီၤဝဲဒၣ်လံာ်တဘ့ၣ်ဒီး ကသူၣ်ခုသးခုကပှဲၤဒီးတၢ်အဲၣ်တၢ်ကွံလီၤ. နမ့ၢ်တနာ်ဘၣ်ခိးကွၢ်နလဲၤဟ့ၣ်လီၤဝဲဒၣ် နနီၢ်ပၤမုၣ်တဂၤန့ၣ် အဖိမုၣ်လံာ်မ့ၢ်တုၤန့ၣ် ဝဲန့ၣ်ကဘၣ်ကဲထီၣ်. ဖဲန့ၣ်ဘျီဒီးအိၣ်မးဟါန့ၣ် အဝဲဟံးန့ၢ်က့ၤဝဲဒၣ်လံာ်လၢ ဖုဝါခိၣ်စုလိၤလီၤဒီး အဝဲတဲန့ၢ်ဖုဝါခိၣ်န့ၣ် ကဲဖုဝါခိၣ်, ဘၣ်ဒီးဒုး တၢ်အံၤတၢ်ဆၢကတီၢ်ဘၣ်လၢ ကဘၣ်မံအိၣ်ဘှံးအိၣ်သါလံနီၤ, ကဲမုၢ်ဆ့ၣ်ဂီၤခီဒီး ယကလဲၤဂီၤဒီးတၢ်နီတကၠိၢ်ဖိဒီး ဖဲန့ၣ်ဘျီဒီးဖုဝါခိၣ်အီၤန့ၣ် တဲန့ၢ် တၢ်လံၤခွါ, နမ့ၢ်ဘၣ်သးမံဒီးမံခီ ဖုနာ်က့သ့ၣ်ဒီး ကဘၣ်မံက့လီၤ. ဒီးဖဲန့ၣ်ဘျီန့ၣ် အိၣ်မးဟါဒီးဖုဝါခိၣ်န့ၣ် မံဝဲဒၣ်လၢ အဟံၣ်ဖိဒဲဖိတဖျၢၣ်အပူၤန့ၣ်လီၤ. တုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤဘျီန့ၣ် အိၣ်မးဟါပၢထီၣ်လံနၤဧၢနီၤ. ဒီးအိၣ်မးဟါန့ၣ် ပၢထီၣ်ဘျီဒုဒီးတၢ်တဝီန့ၣ်န့ၣ် မ့မ့ၢ်လၢဖုဝါခိၣ်ဃီဒီး ဟိးဆၢထၢၣ်ဖီဂီၤမံလၢ အိၣ်မးဟါတချုးပၢထီၣ်ဒံးဘၣ်န့ၣ်, ဟိးဆၢထၢၣ်ဖီဝဲဒၣ်မံမနုၤမတၤမံလၢာ်ဘျီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ်အိၣ်မးန့ၣ် ကဲ တၢ်လံၤခွါ, တဂီၤညါတချုးလၢနလဲၤတၢ်ဘၣ်န့ၣ် အီၣ်လီၤဆိနီၤမ့ၤတစဲးဖိ, အီၣ်တၢ်ဝံၤမးဒီးလဲၤတၢ်ဖုဒဲနီၤ. ဖဲန့ၣ်ဘျီဒီးအိၣ်မးဟါန့ၣ် အီၣ်သကိးဝဲဒၣ်မ့ၤဒီးဖုဝါခိၣ်တဂၤတုၤလၢဝံၤလီၤန့ၣ်ဒီး အဝဲတဲန့ၢ်ဖုဝါခိၣ် ကဲဖု, ဘၣ်ဒီးဒုးယကဘၣ်လဲၤဃီၤက့လီၤသးဧၢဒၣ်အံၤ, မုၢ်ကဟဲထီၣ်ထီန့ၢ်ယၤ ယကဘၣ်လဲၤဆှၢန့ၢ်ပှၤလံာ်ပရၢဝံၤန့ၣ် ယကဘၣ်က့ၤဒံးလၢကစီၤပၤအိၣ်ဒံး. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် အိၣ်မးဟါန့ၣ် တုၤလၢအဝဲတဲဖုဝါခိၣ်ကန့ၣ်ဝံၤလီၤဒီး အဝဲကၠီၤလီၤဝဲဒၣ်ဒီးလံာ်ပရၢတဘ့ၣ်ဒီးချံၣ်ဒီးဘီဒီးနါဒီးတၢ်စုကဝဲၤလီၤဒီးဒၢးလီၤဒီးကသ့ၣ်တဒုလီၤန့ၣ် အဝဲဖျီနီၤ. ဒီးအိၣ်မးဟါန့ၣ် အဝဲလဲၤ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 တုၤဝဲဒၣ်လၢကစၢၢ်နွံလူၢ်နွံကွၢ်လၢပှၢ်ဖးဒိၣ်တဘ့ၣ်အပူၤဘျီဒုန့ၣ်န့ၣ်နီၤ, လဲၤလဲၤလီၤဒီးထံၣ်ဝဲဒၣ်လၢ ဟံၣ်ဖးဒိၣ်အိၣ်ဝဲဒၣ်လၢပှၢ်ဖးဒိၣ် ပှၢ်ဖးယီၤပူၤတဖျၢၣ်နၤ. ဒီးဟံၣ်တဖျၢၣ်န့ၣ်န့ၣ်နီၤ အိၣ်ဝဲဒၣ်တ့ဃာ်ဝဲဒၣ်သးဒီးသ့ၣ် ဒီးဖဲန့ၣ်ဘျီဒုဒီး အိၣ်မးဟါန့ၣ်ကွၢ်ဃီၤဝဲဒၣ် ဘၣ်ဒီးဒု နီၢ်ပၤမုၣ်တဲဘၣ်ယၤအဖိမုၣ်အိၣ်ဟံၣ်ဒုကဘၣ်မ့ၢ်တၢ်တဖျၢၣ်အံၤလီၤနီၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် အဝဲလဲၤဃီၤဝဲဒၣ်လၢ ဟံၣ်ဖးဒိၣ်တဖျၢၣ်လၢပှၢ်ပူၤအိၣ်ဖဲန့ၣ်ဘျီဒီး အဝဲလဲၤကိးဒၣ် ဝၢဟံၣ်ကစၢ်, ဝၢဟံၣ်ကစၢ်, ဟံၣ်ကစၢ်အိၣ်ဧါ. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်အဖိမုၣ်နီၢ်ဆဲးရံၤန့ၣ်နီၤ အဝဲဟဲထီၣ်လၢဟံၣ်မဲာ်ညါလီၤဒီးကွၢ်ဃီၤဝဲဒၣ်ဝ့ၢ် ဒီးတၢ်အံၤမတၤတဂၤပိာ်ခွါတဂၤလီၤ, ဒိၣ်တၢ်ပိာ်ခွါဒိၣ်တၢ်ဂ့ၤမူၤနီၢ်မး. ဒီးဖဲန့ၣ်ဘျီဒီး ဆဲးရံၤန့ၣ် အဝဲစံးဝဲဒၣ်အိၣ်မးဟါန့ၣ် ဒီးဘၣ်မ့မ့ၢ်အီၤ ကၠီနဟဲကိးဒၣ်. ဒီးအိၣ်မးဟါဒီး အဝဲတဲဘၣ်န့ၢ်ဆဲးရံၤန့ၣ် ဒ့မုၣ်ဧၢ ခဲအံၤန့ၣ် နမိၢ်မ့ၢ်ဟဲဆှၢနၤလံာ်ပရၢတဘ့ၣ် ယတသ့ၣ်ညါဘၣ်. နမိၢ်တဂၤန့ၣ်န့ၣ် အဝဲတဲဝဲဒၣ်လၢမ့ၢ်အသ့ၣ်နီၣ်ဘၣ်နၤလၢတၢ်ဂ့ၢ်တၢ်ကျိၤမနုၤလဲၣ်ဒီး ယတသ့ၣ်ညါဘၣ်မး ခဲန့ၣ်န့ၣ် နမိၢ်မ့ၢ်ဟဲဆှၢန့ၢ်နၤလံာ်တဘ့ၣ်. ဒီးဖဲန့ၣ်ဘျီဒီး ဆဲးရံၤအီၤဒီး အဝဲတဲဘၣ်န့ၢ်အိၣ်မးဟါန့ၣ် ဒီးဟဲထီၣ်သ့ကၠီ ဟဲထီၣ်လၢဟံၣ်ပူၤအိၣ်ဘှံးအိၣ်သါ နဘၣ်ဟဲတၢ်ဖးယံာ်ညါဒီး. ဒီးဖဲန့ၣ်ဘျီဒီး အိၣ်မးဟါန့ၣ် အဝဲလဲၤထီၣ်ဝဲဒၣ်လၢ ဆဲးရံၤအိၣ်ဟံၣ်ပူၤလီၤန့ၣ် အဝဲဟ့ၣ်လီၤဝဲဒၣ်ဆဲးရံၤလံာ်တဘ့ၣ် ဟ့ၣ်လီၤဝဲဒၣ်ဆဲးရံၤတဘ့ၣ်လၢ ဒီးတကးမုၣ်ပှၢ်ကွဲးဆှၢန့ၢ်ဝဲဒၣ်အဖိမုၣ်ဆဲးရံၤလံာ်တဘ့ၣ်လီၤန့ၣ်နီၤ. ဖဲန့ၣ်ဘျီဒီး ဒီးတကးမုၣ်ပှၢ်အဖိမုၣ်ဆဲးရံၤန့ၣ် အိးထီၣ်ဖးထီၣ်ဝဲဒၣ်လံာ်လၢအမိၢ်ကွဲးဆှၢန့ၢ်အီၤလံာ်တဘ့ၣ်န့ၣ်, ဖိမုၣ်ဧၢ ခဲအံၤန့ၣ် မိၢ်မၢပှၤလဲၤဆှၢန့ၢ်နၤလံာ်တဂၤနီၤ. ပှၤတဂၤလဲၤမ့ၢ်တုၤနအိၣ်လၢမုၢ်ဂီၤခီန့ၣ် အဲၣ်အီၤလၢမုၢ်ဂီၤခီ, အိၣ်ဃုာ်ဒီးလၢမုၢ်ဂီၤခီ, လဲၤမ့ၢ်တုၤနအိၣ်လၢမုၢ်ထူၣ်ထီၣ်န့ၣ် အဲၣ်အီၤလၢမုၢ်ဂီၤခီ, ဒီးမ့ၢ်တုၤနအိၣ်လၢမုၢ်နၤခီန့ၣ် အိၣ်ဃုာ်ဒီးလၢမုၢ်နၤခီတဘျီဃီဒီး တဘၣ်လိၣ်ပျဲဟဲက့ၤအီၤလၢၤတဂ့ၤနီၤ. ဒီးတုၤလၢဆဲးရံၤန့ၣ် အဝဲဖးလီၤဝဲဒၣ်လံာ်တဘ့ၣ်အမိၢ်ကွဲးန့ၢ်အီၤတၢ်ခါအုးဟ့ၣ်ဒီး တၢ်တခါအံၤမိၢ်ကွဲးန့ၢ်ယၤကကါဃီမုၢ်တမျိုးက့လဲၣ်နၤ. ဒီးဖဲန့ၣ်ဘျီဒီးဆဲးရံၤနာ်က့သ့ၣ်ဒီးတၢ်နီၢ်ကီၢ်တမ့ၢ်အမိၢ်ကွဲးန့ၢ်အီၤဒ်န့ၣ်နီၤ. အမိၢ်ဒီးတကးမုၣ်ပှၢ်ကွဲးန့ၢ်အီၤလၢကမၢမၤသံက့ၤဝဲဒၣ်အိၣ်မးဟါဒီး နာ်သက့ခီဒီးလၢတၢ်ဘၢၣ်တီၤဟီန့ၣ် ဖုဝါခိၣ်ကွဲးပျီက့ၤလၢဘၣ်အဲၣ်လီၤသးဒီးအိၣ်မးဟါလီၤဒီး အတၢ်တဝီညါန့ၣ်ဒုး ဒီးဆဲးရံၤန့ၣ် အဝဲတဲဘၣ်န့ၢ်ဝဲဒၣ်အိၣ်မးဟါန့ၣ်, ကၠီအိၣ်မးဟါဧၢနီၤ, တၢ်တဝီညါဒုး ယမိၢ်တအဲၣ်နက့ၤလၢၤဘၣ်. ယမိၢ်ကွဲးဝဲဒၣ်လံာ်ပရၢတဘ့ၣ်ပူၤလၢနကဘၣ်အိၣ်တ့ၢ်ဒီးယၤနီၤ. ဒီးဖဲန့ၣ်ဘျီဒီးအိၣ်မးဟါနာ်က့သ့ၣ်ဒီး တၢ်လၢဆဲးရံၤအတၢ်ပိၢ်တၢ်တဲအတၢ်ကတိၤန့ၣ် မ့ၢ်လဲၤသးကလဲၤကလီၤဒုးတသ့ၣ်ညါလၢၤဘၣ်နီၤ. ဆဲးရံၤတဲကဒံတဲကဒါဒီး ပှၤဘၣ်တဲန့ၣ် အိၣ်မးဟါန့ၣ် အဝဲသးလီၤနီၤ. ဒီးတုၤလၢအိၣ်မးဟါန့ၣ် အဝဲသးလီၤဘျီဒီး တၢ်တဝီညါန့ၣ်နီၤ, ဆဲးရံၤဟီန့ၣ် အဝဲတဲဘၣ်န့ၢ်အိၣ်မးဟါန့ၣ်, ကၠီဧၢ နမ့ၢ်တအိၣ်တီၢ်ဒီးယၤဘၣ်ဒုး ယမၤတကဲဘၣ်, နဘၣ်အိၣ်တီၢ်ဒီးယၤနီၤ, ဝံသးစူၤ က့ၤသဒၣ်ယၤတဂ့ၤ, အိၣ်တီၢ်ဒီးယၤဖဲနီၢ်ဆှါကွၢ်သီ. ဆဲးရံၤတဲဒံတဲကဒါဒီးဖဲန့ၣ် အိၣ်မးဟါန့ၣ် အဝဲအိၣ်တီၢ်ဒီးဆဲးရံၤဘျီဒီး အိၣ်ဃုာ်မံသကိးအီၣ်သကိးဖဲန့ၣ်နီၤ. တၢ်ဆဲးရံၤဟီဒီး ဒ်အမိၢ်ဒီးတကးမုၣ်ပှၢ်ကွဲးန့ၢ်အီၤလံာ်တၢ်ပရၢဒ်န့ၣ်အသိးဒီး အဝဲဆီၣ်ဒံဆီၣ်ကဒါဒီး အိၣ်ဃုာ်ဘၣ်ဝဲဒၣ်ဒီး အိၣ်မးဟါလီၤန့ၣ် စးထီၣ်ဖဲန့ၣ်န့ၣ်နီၤ အိၣ်မးဟါန့ၣ်ဒီး ပမ့ၢ်ဘၣ်တဲလၢတၢ်ကတိၤလၢအလၢာ်န့ၣ် အိၣ်ဃုာ်အီၣ်ဃုာ်မံဃုာ်ဝဲဒၣ်ဒီးချယ်ရီန့ၣ်နီၤ. ဒီးအဝဲအိၣ်ဃုာ်အီၣ်ဃုာ်မံဃုာ်ဝဲဒၣ်ဒီးချယ်ရီဘျီဒီးဖဲန့ၣ်န့ၣ်နီၤ ပကတဲ အိၣ်မးဟါန့ၣ် အဝဲအိၣ်ဃုာ်ဝဲဒၣ်ဒီးချယ်ရီန့ၣ် တၢ်နံၤအသီအါထီၣ်အါထီၣ်ဖဲန့ၣ်လီၤဒီး အဝဲတဲဘၣ်န့ၢ်ချယ်ရီန့ၣ် ဒ့မုၣ်ဧၢ, ကၠီအိၣ်ဒီးနၤဖဲဒီး ကၠီတအီၣ်ဘၣ်မ့ၤ ကၠီအီၣ်ဘၣ်ထဲတၢ်သူတၢ်သၣ်, ကၠီတအီၣ်ဘၣ်တၢ်ဖံးတၢ်ညၣ်အံၤဘၣ်, နဒၣ်အံၤတၢ်အီၣ်တၢ်အီလၢအဂုၤအဂၤတအိၣ်ယၤနီၤ. ဒီးချယ်ရီခီဒုဒီး အဝဲတဲဘၣ်န့ၢ်အိၣ်မးဟါန့ၣ် ဒီးကၠီ နမ့ၢ်ဘၣ်သးအီၣ်တၢ်ဖံးတၢ်ညၣ်ဒီး ယကလဲၤဃုဒိအီၣ်နၤသ့နီၤ, နာ်က့န့ၣ်အိၣ်ခွဲးလၢဟံၣ်နီၤ, နတဘၣ်လိၣ်က့ၤသဒၣ်ယၤတဂ့ၤ. ချယ်ရီခီ အိၣ်မးဟါဒီး အဝဲတဲဘၣ်န့ၢ်ချယ်ရီန့ၣ် ကၠီကအိၣ်ခိးနၤဒၣ်ဝဲနီၤ, လဲၤဃုဒိအီၣ်ကၠီလၢတၢ်ဖံးတၢ်ညၣ်တၢ်မံၤလၤညၣ်နီတထံၣ်, နကၠီဘၣ်သးအီၣ်မးသးလၢတၢ်ဖံးတၢ်ညၣ်တၢ်မံၤလၤညၣ်. ပှၢ် အိၣ်မးဟါဒီး အဝဲထၢလီၤတၢ်ကူၣ်လံနၤနီၤ, ဒွးဝဲဒၣ်လၢတၢ်ပိာ်မုၣ်ဝဲမ့ၢ်လဲၤလၢပှၢ်ပူၤလဲၤဃုအီၣ်တၢ်မံၤလၤညၣ်ဒီး အိၣ်မးဟါကစံၣ်ဖျိးကက့ၤစံၣ်က့ၤလီၤနၤ, အိၣ်တီၢ်ဝဲဒၣ်ဖဲတမုၢ်လၢၤဘၣ်နီၤ လၢပှၢ်ဖးဒိၣ်ဝဲန့ၣ်. ဒီးဖဲန့ၣ်ဘျီဒီး ချယ်ရီန့ၣ် အဝဲစံၣ်လီၤန့ၣ် လဲၤဝဲဒၣ်လၢပှၢ်ဖးဒိၣ်ပူၤ လဲၤဃုဝဲဒၣ်တၢ်မံၤလၤယၤနၤနီၤ, လၢကဟဲက့ၤကၠီဒိးအီၣ်ဝဲဒၣ် အတၢ်ပိာ်ခွါအိၣ်မးဟါလၢတၢ်မံၤလၤညၣ်န့ၣ်. ဒီးတုၤလၢချယ်ရီန့ၣ် စံၣ်လီၤလဲၤတလၢဘျီန့ၣ် အိၣ်မးဟါန့ၣ် အဝဲအိၣ်တီၢ်လၢဟံၣ်ပူၤလီၤဒီး အဝဲဟးလူၤဃုကွၢ်တၢ်ဃဲဃဲဃဲ. အိၣ်မးဟါန့ၣ် အဝဲဟးလူၤဃုကွၢ်တၢ်လၢဟံၣ်တဖျၢၣ်န့ၣ်ပူၤန့ၣ် လဲၤအိးထီၣ်ကွၢ်ဝဲဒၣ်ဒၢးခါတဖျၢၣ်တဖျၢၣ်တဖျၢၣ်န့ၣ်. ဒီးအဝဲလဲၤအိးထီၣ်ကွၢ်ဝဲဒၣ်ဒၢးခါတဖျၢၣ်တဖျၢၣ်တဖျၢၣ်န့ၣ်နီၤ, လၢအကျါတဖျၢၣ်န့ၣ် ထံၣ်ဝဲဒၣ်လၢ ပလ့တဖျၢၣ်ပူၤန့ၣ် အိၣ်ဝဲဒၣ်ဒီးပှၤမဲာ်ချံနၤလီၤ. အိၣ်ဝဲဒၣ်ထဲပှၤကညီအမဲာ်ချံတတိၢ်တတိၢ်တတိၢ်လဲၤလဲၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် လဲၤကွၢ်ဝဲဒၣ်ပလ့တဖျၢၣ်န့ၣ်ပူၤန့ၣ် ဝ့ၢ်တၢ်တခါအိၣ်ထဲပှၤကညီအမဲာ်ချံမုၢ်. ဒီးဖဲန့ၣ်ဘျီဒီး အဝဲနၤကွၢ်ဝဲဒၣ်နီၤ, အဝဲနၤကွၢ်ဝဲဒၣ်မဲာ်ချံတစိၢ်တစိၢ်တစိၢ်န့ၣ် အတၢ်အိၣ်ဝဲဒၣ် 11 စိၢ်ဘျဲၣ်ဒီးအပိၢ်တတိၢ်နီၤ. ဖဲန့ၣ်ဘျီန့ၣ် အိၣ်မးဟါန့ၣ် ဒွးဝဲဒၣ်ဘၣ်အံၤတၢ်ဝဲဒုး ကဘၣ်မ့ၢ်လၢညါ ယမိၢ်အမဲာ်ချံတတိၢ်ဒီး ယမိၢ်ဒိၣ် 11 ဂၤအမဲာ်ချံန့ၣ် ဘၣ်ဒီးကဘၣ်မ့ၢ်အတၢ်ဝဲလီၤ. ဖဲန့ၣ်ဘျီဒီး အိၣ်မးဟါန့ၣ် အဝဲဟံးလီၤဝဲဒၣ် ပှၤမဲာ်ချံတပလ့နီၤ, အဝဲဟံးလီၤဝဲဒၣ်မဲာ်ချံတပလ့န့ၣ် အဝဲပၢနုာ်ဝဲဒၣ်လၢအထၢၣ်ပူၤဃဲ, ဒီးဖဲန့ၣ်ဘျီဒီး အဝဲကွၢ်လီၤဝဲဒၣ်လၢ မဲာ်ချံပလ့ကပၤန့ၣ် အိၣ်ဝဲဒၣ်ဒီးတၢ်ပလ့တဖျၢၣ်နီၤ, လၢပလ့တဖျၢၣ်ပူၤန့ၣ် အိၣ်ဝဲဒၣ်ဒီးတၢ်သးတဖျၢၣ်နၤ. ဒီးတၢ်အသးတဖျၢၣ်န့ၣ်န့ၣ် အလီၤဂာ်ဒ်သိးပှၤကညီအသးလိၤလိၤ ဒီးတကးအသးလိၤလိၤနီၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် ကွၢ်ကွၢ်ကွၢ်ဝဲဒၣ်တၢ်ဝဲဒုး တၢ်သးတဖျၢၣ်မ့ၢ်တၢ်သးမနုၤလဲၣ်နီၤ. ဒီးဖဲန့ၣ်ဘျီဒုးန့ၣ်ဒီး အိၣ်မးဟါန့ၣ် အဝဲဟံးလီၤဝဲဒၣ်တၢ်သးပလ့တဖျၢၣ်န့ၣ်နီၤ. ဒီးဖဲန့ၣ်ဘျီဒုးန့ၣ်န့ၣ် တုၤလၢအိၣ်မးဟါန့ၣ် အဝဲဟံးလီၤဝဲဒၣ်ပှၤမဲာ်ချံတပလ့ဒီး တၢ်သးတဖျၢၣ်န့ၣ် တပလ့လီၤဒီး အဝဲပၢနုာ်ထၢၣ်ပူၤဝံၤဘျီဒုးန့ၣ်န့ၣ် အဝဲကွၢ်လီၤဝဲဒၣ်လၢတၢ်ကပၤန့ၣ် ထံၣ်လီၤဝဲဒၣ်ပလ့တဖျၢၣ်န့ၣ်နီၤ. ဒီးလၢပလ့တဖျၢၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးမ့ၣ်အူကဲၤဝဲဒၣ်ဂီၤကၠီၣ်န့ၣ်နီၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် ဟံးလီၤဝဲဒၣ်ဒီးပလ့လၢ အဝဲဒၣ်လၢအကိာ်အိၣ်ဒီးမ့ၣ်အူကဲၤဂီၤကၠီၣ်တဖျၢၣ်န့ၣ်. ဒီးဖဲန့ၣ်ဘျီဒီး အိၣ်မးဟါန့ၣ် ဟံးလီၤဝဲဒၣ်ပလ့န့ၣ် ခဲလၢာ်ခဲဆ့သၢဖျၢၣ်. ဒီးတုၤလၢအဝဲဟံးလီၤဝဲဒၣ်ပလ့သၢဖျၢၣ်န့ၣ်ဝံၤလီၤန့ၣ် ပၢနုာ်လၢအထၢၣ်ပူၤဝံၤလီၤဒီး အဝဲစံၣ်လီၤဝဲဒၣ်လၢဟံၣ်မဲာ်ညါန့ၣ်န့ၣ် ဝံလီၤဒီးဒီဒီးချံ ဒၢးလီၤကရီဝဲဒၣ်ကသ့လီၤန့ၣ် ကၠံက့ၤဝဲဒၣ်လၢပှၢ်ဖးဒိၣ်ဖးယီၤလၢဒီးတကးမုၢ်ပှၢ်ဟံၣ်တဖျၢၣ်န့ၣ်နီၤ. ဒီးအိၣ်မးဟါန့ၣ် အဝဲနီၢ်စံၣ်ဝဲဒၣ်ကသ့န့ၣ် စံၣ်ဝဲဒၣ်ကိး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  အဝဲစံၣ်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 ဘျီဒုးန့ၣ်နီၤ. လၢချယ်ရီန့ၣ် အဝဲလဲၤဃုဝဲဒၣ် တၢ်မံၤလၤညၣ်လၢပှၢ်ဖးဒိၣ်ပူၤ ဝဲဟဲက့ၤတုၤလီၤဒီး ဟဲက့ၤကိးဝဲဒၣ် ဧၢကၠီ, ဧၢကၠီ. ဒီးဖဲန့ၣ်ဘျီဒီး ချယ်ရီန့ၣ် တုၤလၢအဝဲဟဲက့ၤတုၤဘျီဒုးန့ၣ်န့ၣ်နီၤ တထံၣ်ဝဲဒၣ်အိၣ်မးဟါလၢၤ. ဒီးတုၤလၢချယ်ရီန့ၣ် အဝဲတထံၣ်ဝဲဒၣ်အိၣ်မးဟါလၢၤဘၣ်ဘျီဒုးန့ၣ်နီၤ သ့ၣ်ညါဝဲဒၣ်လံ အိၣ်မးဟါဒီးအတၢ်က့ၤစံၣ်သဒၣ်အီၤလံနၤ. ဒီးဖဲန့ၣ်ဘျီဒုးန့ၣ်ဒီး ချယ်ရီန့ၣ် အဝဲစံၣ်ဝဲဒၣ်လၢအခီၣ်န့ၣ် စံၣ်လူၤဝဲဒၣ်အိၣ်မးဟါန့ၣ်နီၤ. ဒီးအဝဲစံၣ်လူၤဒၣ်လူၤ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 လီၤဒုးန့ၣ်န့ၣ်နီၤ အိၣ်မးဟါဒုးသ့ၣ်ညါဝဲဒၣ်လံနီၤ လၢလီၢ်ခံန့ၣ်န့ၣ် ချယ်ရီဟဲလူၤဝဲန့ၣ်. ဒီးဖဲန့ၣ်ဘျီဒီး ချယ်ရီန့ၣ် အဝဲဟဲစံၣ်လူၤဝဲဒၣ်အိၣ်မးဟါန့ၣ်နီၤ အဝဲစံၣ်ချ့မးနၤ တၢ်လၢချယ်ရီန့ၣ်. ဒီးဖဲန့ၣ်ဘျီဒီး အဝဲစံၣ်လူၤဝဲဒၣ်အိၣ်မးဟါန့ၣ် ဘိကချုးဘိကချုး ကွၢ်ကၠိဝဲဒၣ်လၢအယံၤန့ၣ် ထံၣ်ထွဲဝဲဒၣ်အိၣ်မးဟါဒီးကသ့လၢကစၢၢ်လူၢ်ခိၣ်န့ၣ် ကွၢ်ထွဲဝဲဒၣ်အခံဖျၣ်ကဒၢကဒၢ. ဒီးဖဲန့ၣ်ဘျီဒီး ချယ်ရီန့ၣ် အဝဲကိးကၠိဝဲဒၣ်ကၠီ, အိၣ်ခိးယၤက့ၤ ဘၣ်လဲၣ် နဘၣ်စံၣ်သဒၣ်ယၤ ဟဲက့ၤက့ၤလၢယအိၣ်နီၤ. ဒီးအိၣ်မးဟါန့ၣ် တုၤလၢနၢ်ဟူလီၤဝဲဒၣ်လၢ ချယ်ရီတၢ်ကလုၢ်ကိးသီၣ်လၢစံၣ်သဒၣ်အီၤဒီး ဟဲက့ၤက့ၤလၢယအိၣ်လီၤန့ၣ် ဝဲအိၣ်မးဟါန့ၣ် အဝဲနီၢ်ချ့လီၤဒီးကသ့ၣ်နၤနီၤ. အဝဲနီၢ်ချ့လီၤဒီးကသ့ၣ်ဘျီဒုးန့ၣ် အဝဲကၠံ အဝဲဘၣ်ယိၣ်ဝဲဒၣ်လၢ ချယ်ရီဟဲလူၤအီၤကချုးနီၤ. ဒီးဖဲန့ၣ်ဘျီဒုးဒီး အဝဲကၠံကၠံကၠံ နီၢ်စံၣ်ဝဲဒၣ်ကသ့ၣ်လီၤန့ၣ် ချယ်ရီန့ၣ် လူၤလူၤလူၤဘူးတ့ၢ်မးလၢကချုးဘျီဒုးန့ၣ်နီၤ. အိၣ်မးဟါန့ၣ် ကွၢ်လီၤဝဲဒၣ်လၢအထၢၣ်ပူၤန့ၣ် အိၣ်ဝဲဒၣ်ဒီးပလ့လၢပကတဲမ့ၢ်ဝဲဒၣ်ဒီးမ့ၣ်အူပလ့တဖျၢၣ်နီၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် ဘုးလီၤအထၢၣ်လၢအိၣ်ဒီးဝဲဒၣ်မ့ၣ်အူပလ့တဖျၢၣ်န့ၣ် အဝဲကွံာ်လီၤဝဲဒၣ်လၢထံကျိပူၤန့ၣ်နီၤ. ကွံာ်လီၤဝဲဒၣ်လၢထံကျိပူၤလီၤန့ၣ် ဖဲန့ၣ်န့ၣ်နီၤ. တလ့တဖျၢၣ်န့ၣ် တုၤလီၤတဲာ်လၢထံကျါတဲဖးလီၤဒီးထံကျိဒီတဘိန့ၣ် ကဲလီၤဝဲဒၣ်က့ၤဒီးမ့ၣ်အူဒီတကျိနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဆဲရံၤန့ၣ် ဟဲလူၤဝဲဒၣ်အိၣ်မးဟးတသ့လၢၤ. ဝဲဟဲတုၤဝဲဒၣ်ဖဲထံကျိနံၤန့ၣ် မ့ၣ်အူကဲလီၤဝဲဒၣ်ဒီတကျိနီၤဒီး ဆဲရံၤန့ၣ် လူၤက့ၤဝဲဒၣ်အိၣ်မးဟးတသ့လၢၤဘၣ်. ဒီးဖဲန့ၣ်ဘျီဒီး ဆဲရံၤန့ၣ် အဝဲဟီၣ်နီၤ, အဝဲဟီၣ်ဟီၣ်ဟီၣ်လီၤဒီး ကိးကၠိဝဲဒၣ်အိၣ်မးဟးနီၤ, မၢတၢ်ဟဲက့ၤက့ၤလၢအိၣ်. နာ်သက့ခီဒုန့ၣ် အိၣ်မးဟးန့ၣ် တဟဲက့ၤက့ၤလၢအိၣ်လၢၤဘၣ်နီၤ, နီၢ်ကံၣ်ဝဲဒၣ်ဒီးကသ့ၣ်တက့ၢ်နီၤ. ဒီးအိၣ်မးဟးန့ၣ် အဝဲက့ၤက့ၤက့ၤဝဲဒၣ်ဒီးကသ့ၣ်တဒုန့ၣ် က့ၤတုၤဝဲဒၣ်လၢအဖုဝါခိၣ်ဖးဒိၣ်တဂၤန့ၣ်အိၣ်ဘျီဒုန့ၣ်နီၤ, က့ၤအိၣ်မတုၤဝဲဒၣ်လၢဖုဝါခိၣ်ဖးဒိၣ်တဂၤန့ၣ်အဒဲဟံၣ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲက့ၤတုၤဝဲဖဲန့ၣ်ဘျီန့ၣ်နီၤ, ဖုဝါခိၣ်အီၤန့ၣ်အိၣ်လၢဟံၣ်ပူၤန့ၣ် ဘျးဆှါဃဲဃဲဃဲ. ဒီးဖဲန့ၣ်ဘျီဒုဒီး အိၣ်မးဟးန့ၣ် က့ၤကိးဒၣ်ဝဲဖု, ဝဲဖု, မၤမနုၤလဲၣ်. လၢဒုး နလံၤခွါဟဲက့ၤတုၤဒီးလံနီၤ, နလံၤခွါလဲၤဒၣ်. ပှၢ် ဖဲန့ၣ်ဘျီဒီး ဖုဝါခိၣ်န့ၣ် တုၤလၢထံလီၤဝဲဒၣ် အလံၤခွါတဂၤန့ၣ် ဟဲက့ၤလီၤဒီး အဝဲစံးဒၣ်ဖျီၣ် တၢ်လံၤခွါနတၢ်န့ၣ် တၢ်အိၣ်သးစ့ပျၢ်နၤတၢ်လံၤခွါ, နလဲၤတၢ်တၢ်အိၣ်သးလီၤမၢ်ပသ့လၢဒီနွံညါဒီး ဒီးအိၣ်မးဟးဒီး အဝဲတဲဘၣ်န့ၢ်ဝဲဒၣ်ဖုဝါခိၣ်န့ၣ် အါ ဖုဝါခိၣ်ဧၢ စ့ပျၢ်ဝဲလၢ ဝဲဒၣ်ဒီး ပလဲၤတၢ်စ့တပျၢ်ဘၣ်အိၣ်ဝဲလဲၣ်. ဖဲန့ၣ်ဘျီဒီး ဖုဝါခိၣ်န့ၣ် ကွၢ်ဝဲဒၣ်လၢအိၣ်မးဟးထၢၣ်န့ၣ်မးသးကဖိကဖိလီၤန့ၣ် ဝဲစံးဝဲဒၣ်အိၣ်မးဟးန့ၣ်, ဒီးတၢ်လံၤခွါကလီၤ နထၢၣ်ပျဲၢ်န့ၣ်ပူၤန့ၣ် နဟဲက့ၤဝံဒီးတၢ်မနုၤလဲၣ်. ဒီးအိၣ်မးဟးန့ၣ်နီၤ အဝဲတဲဘၣ်န့ၢ်ဖုဝါခိၣ်န့ၣ်, ဖုဝါခိၣ်ဧၢ, ယထၢၣ်ပူၤန့ၣ် ယဟဲက့ၤဝံပလ့ခံဖျၢၣ်ဖု, ယလဲၤလၢ ကစၢၢ်နွံလူၢ်နွံကွၢ်အဝါန့ၣ်န့ၣ်, ယလဲၤအိၣ်လၢပှၤဟံၣ်တဖျၢၣ်န့ၣ်ဒီး ယထံၣ်လၢပလ့ခံဖျၢၣ်လၢယဂီၢ်န့ၣ် အလီၤတိၢ်လီၤဆီဝဲယၤ. လၢပလ့ခံဖျၢၣ်အခီပညီန့ၣ်နီၤ ယအဲၣ်ဒိးသံကွၢ်ပၠးဘၣ်သးဖုဝါခိၣ်က့ၤ. ပလ့အဝဲတဖျၢၣ်န့ၣ် အကိးန့ၣ်အိၣ်လၢပှၤမဲာ်ချံလဲၣ်လဲၣ်လီၤ. နာ်သက့ခီဒုန့ၣ်ဒီး ယဆိကမိၣ်န့ၣ် မ့ၢ်ဘၣ်ကြီယမိၢ်အမဲာ်ချံဒီး ယမိၢ်အနီၢ်ဆံးတဂၤန့ၣ်မဲာ်ချံဧါ တသ့ၣ်ညါဘၣ်. အဃိသတးန့ၣ်ဒီး ယဒွးလၢယဟဲက့ၤကၠီၤမးနီၤဖု. ယဟဲက့ၤကၠီၤလီၤဒီး မ့ၢ်ဘၣ်လိာ်သးဒီး ယမိၢ်မဲာ်ချံဒီး ယမိၢ်ဒိၣ်ဆံးတဂၤအမဲာ်ချံန့ၣ် ယကထီလီၤန့ၢ်က့ၤဝဲအဝဲသ့ၣ်မဲာ်ချံတထံၣ် မ့ၢ်ယထီထီၣ်ကသ့ဧါ. ဒီးဖုဝါခိၣ်န့ၣ် တဲဘၣ်န့ၢ်ဝဲဒၣ်အိၣ်မးန့ၣ် ဖဲလဲၣ်တၢ်လံၤခွါန့ၣ် ပၠးဝဲဖုတထံၣ်, ဖုကကွၢ်ပၠးဝဲနပလ့ခံဖျၢၣ်န့ၣ်ထံၣ်. ဒီးဖဲန့ၣ်ဘျီဒီးအိၣ်မးန့ၣ် အဝဲထုးလီၤပၠးဝဲဒၣ်ဖုဝါခိၣ်လၢ အပလ့ခံဖျၢၣ်လၢ တၢ်သးပလ့တဖျၢၣ်ဒီးမဲာ်ချံတခါန့ၣ် အပလ့တဖျၢၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ဖုဝါခိၣ်န့ၣ်ကွၢ်ဃီၤဝဲဒၣ် အီ တၢ်လံၤခွါဧၢ, ပလ့တဖျၢၣ်ပူၤအိၣ်ထဲပှၤမဲာ်ချံလဲၣ်လီၤ. ပှၤမဲာ်ချံဝဲန့ၣ် တမ့ၢ်ပှၤမဲာ်ချံလၢယံၤဘၣ်ဖုတဲ, မ့ၢ်ဒၣ်နမိၢ်မဲာ်ချံလၢ နမိၢ်အနီၢ်ဆံးတဂၤန့ၣ် အမဲာ်ချံလီၤ. နာ်သက့ဟီန့ၣ် ဖုကတဲဘၣ်နၤ, နလဲၤလၢတုၤလၢဒီးတကးမုၣ်ပှၢ်အဖိမုၣ်အိၣ်န့ၣ်န့ၣ် တၢ်ဝဲန့ၣ်န့ၣ် အဝဲဒၣ်တမ့ၢ်နီၢ်ပၤမုၣ်အဖိမုၣ်ဘၣ်, အကဲဝဲဒၣ်ဒီးတကးအဖိမုၣ်လီၤ ဖုကတဲဘၣ်နၤ. လၢနဟဲလၢကျဲနတဲလၢကစီၤပၤမၢလီၤဝဲဒၣ်လၢ မၢနလဲၤဆှၢန့ၢ်အဖိမုၣ်လံဧါ, နီၢ်ပၤမုၣ်မၢလဲၤဆှၢန့ၢ်အဖိမုၣ်လံဧါ, နီၢ်ပၤမုၣ်အကွဲးလီၤလံန့ၣ် တၢ်ဝဲန့ၣ်န့ၣ် ဒီးတကးမုၣ်ပှၢ်လီၤ. ဒီးတကးမုၣ်ပှၢ်န့ၣ် အလိၣ်လိာ်သးလၢပှၤခူပှၤကညီလီၤန့ၣ် ကူၣ်အၢကူၣ်သီတၢ်လၢနမိၢ်အဖီခိၣ်ဒီးနမိၢ်အဒီပုၢ်ဝဲၢ်ဖီခိၣ်, ဒီးကူၣ်အၢကူၣ်သီဝဲတုၤလၢ မၢဝဲဒၣ်ကစီၤပၤန့ၣ် တူၢ်ဘျီၣ်ဝဲဒၣ်နမိၢ်အမဲာ်ချံဒီးနမိၢ်အနီၢ်ဆံးတဂၤအမဲာ်ချံ, ဒီးတကးဒံးဘၣ်မဲာ်ညါန့ၣ် ကူၣ်အၢကူၣ်သီတၢ်လၢနဖီခိၣ်, ဒီးလၢလံာ်လၢကွဲးပရၢန့ၢ်အဖိမုၣ်တဘ့ၣ်န့ၣ်န့ၣ် ကွဲးလီၤဝဲဒၣ်လၢ နလဲၤမ့ၢ်တုၤအဖိမုၣ်အိၣ်လၢမုၢ်ဆါခီန့ၣ် မၢအဖိမုၣ်မၤသံနၤ, နလဲၤမ့ၢ်တုၤအိၣ်လၢမုၢ်နၤခီန့ၣ် မၢအဖိမုၣ်မၤသံနၤ. နာ်သက့ခီန့ၣ် ဖုကွဲးဘၣ်န့ၢ်က့ၤနၤလၢ လဲၤမ့ၢ်တုၤလၢမုၢ်ဆါခီမ့ၢ်ဂ့ၤ မုၢ်နၤခီမ့ၢ်ဂ့ၤန့ၣ် မ်ကဘၣ်အိၣ်ဃုာ်ဒီးနၤ တၢ်ပိာ်မုၣ်တဂၤန့ၣ်. အဃိန့ၣ် ဖုကွဲးပျီန့ၢ်နၤန့ၣ်အဃိန့ၣ် နလဲၤတုၤန့ၣ် နအိၣ်ဃုာ်ဘၣ်ဒီးပှၤဖိမုၣ်မ့ၢ်ဧါ. ဒီးအိၣ်မးဟးဒီးအဝဲတဲန့ၢ်ဖုဝါခိၣ်န့ၣ် မ့ၢ်ဖုနတဲဒၣ်န့ၣ်အမ့ၢ်လီၤ. ယလဲၤတုၤန့ၣ် ယအိၣ်ဃုာ်ဘၣ်ဒီး တၢ်ပိာ်မုၣ်တဂၤန့ၣ် နာ်သက့ခီဒုန့ၣ်န့ၣ် ယကွၢ်န့ၣ် တလီၤဘၣ်ယၤလၢပှၤခူပှၤကညီဘၣ်အဃိသတးန့ၣ်ဒီး ယဟဲက့ၤစံၣ်ဖျိးသဒါဟုၣ်အီၤလံ. ဒီးဖဲန့ၣ်ဘျီဒီးဖုဝါခိၣ်ဂၤန့ၣ် တဲန့ၢ်ဝဲဒၣ်အိၣ်မးန့ၣ်, တၢ်လံၤခွါဧၢ, တၢ်ပိာ်မုၣ်လၢနအိၣ်ဃုာ်ဒီးအီၤတဂၤန့ၣ်န့ၣ်, အီၤန့ၣ် အမ့ၢ်ဒၣ်ပှၤခူပှၤကညီစ့ၢ်စ့ၢ်လီၤ. တၢ်မ့ၢ်ခီန့ၣ် အဝဲန့ၣ်ဒိၣ်ထီၣ်ဘၣ်လၢဒီးတကးမုၢ်ပှၢ်အစုပူၤအဃိသတးန့ၣ်ဒီး အဝဲန့ၣ်နၢ်ပၢၢ်ဖးဝဲဒၣ်ဘၣ်ဒီးတကးမုၢ်ပှၢ်အကျိာ်, ဒီးလၢ ဒီးတကးမုၢ်ပှၢ်န့ၣ်မ့ၢ်ဝဲဒၣ် ကစီၤပၤအမါန့ၣ်လီၤ. ကစီၤပၤအမါန့ၣ် တမ့ၢ်ပှၤခူပှၤကညီဘၣ်. ခဲန့ၣ်န့ၣ် နကစီၤပၤန့ၣ် အတနီၣ်သူၣ်နီၣ်သးဒံးဘၣ်. နာ်သက့ခီန့ၣ် နက့ၤမၤသံက့ၤဒီးတကးမုၢ်တဒုန့ၣ်မ့ၢ်န့ၢ်န့ၣ်န့ၣ် နကစီၤပၤန့ၣ် ကနီၣ်လီၤက့ၤအသးလီၤ. ဒီးဖဲန့ၣ်ဘျီဒုန့ၣ်ဒီး အိၣ်မးဟးန့ၣ် အဝဲတဲန့ၢ်ဝဲဖုဝါခိၣ်န့ၣ် မ့ၢ်အီၤဖုဝါခိၣ်နတဲတၢ်ခါ, ပၢ်နတဲတၢ်ခါလီၤပျံၤလီၤဖုးဒီး, ဒီးနတၢ်အံၤ ပမၤသံက့ၤဒီးတကးမုၢ်ပှၢ်ကန့ၢ်ဝဲဒီး ပကဘၣ်မၤသံဒ်လဲၣ်ဖု. ဒီးဖုဝါခိၣ်အံၤဒီးတဲန့ၢ်ဝဲဒၣ်အိၣ်မးန့ၣ်, တၢ်လံၤခွါဧၢ, နမၤသံဂ့ၤ, ဒီးတကးမုၣ်ပှၢ်န့ၣ် တမ့ၢ်တၢ်ကီဘၣ်. ခဲန့ၣ်န့ၣ် ဒီးတကးမုၣ်ပှၢ်အသးသမူန့ၣ် အိၣ်လၢနစုပူၤလီၤ. ဒီးတကးမုၣ်ပှၢ်အသးသမူန့ၣ် နမ့ၢ်မၤသံအီၤခဲန့ၣ် ညီကၢ်က့ၤလီၤ. ဒီးတကးမုၣ်ပှၢ်အသးသမူန့ၣ် အိၣ်ဖဲပလ့တဖျၢၣ်အပူၤလီၤ. ပလ့တဖျၢၣ်အပူၤလၢအိၣ်ဒီးတၢ်သးတဖျၢၣ်အံၤန့ၣ်, နမ့ၢ်ကွံာ်လီၤလၢဟီၣ်ခိၣ်လိၤဒီး နမ့ၢ်ယီၢ်တံၢ်ထဲဖးအံၤတၢ်သးတဖျၢၣ်အံၤန့ၣ် ဒီးတကးမုၣ်ပှၢ်န့ၣ်သံလီၤ. ဒီးတကးမုၣ်ပှၢ်န့ၣ် အဟးဖဲလဲၣ်ဟးဟးနာ်က့သ့ၣ်န့ၣ် အသးသမူတပၣ်လၢအလိၤဘၣ်. အသးသမူန့ၣ်အိၣ်ဒၣ်လၢအဟံၣ်ပူၤလီၤ ပာ်တီၢ်ဃာ်ဝဲဒၣ်. အဟးဖဲလဲၣ်ဟးဟး ပှၤမ့ၢ်မၤသံအီၤနာ်က့သ့ၣ်န့ၣ် အတသံဘၣ်. အသးသမူတဖျၢၣ်အိၣ်လၢဟံၣ်အဃိသတးန့ၣ် ပှၤဘၣ်မၤသံအီၤလၢအသးသမူခိၣ်လၢၢ်တဖျၢၣ်. အခဲအံၤန့ၣ် တၢ်လံၤခွါန့ၣ်န့ၢ်ဝဲဒၣ်သး ဒီးတကးမုၣ်ပှၢ်အသးသမူအခိၣ်လၢၢ်ထံးလံအဃိသတးန့ၣ်, တၢ်လံၤခွါန့ၣ် အိၣ်ဒီးတၢ်စိတၢ်ကမီၤ, ဒီးတကးမုၣ်ပှၢ်အသးသမူန့ၣ် အိၣ်က့ၤလၢတၢ်လံၤခွါစုပူၤလီၤ ခဲအံၤန့ၣ်. ဒီးလၢပလ့လၢဝဲတဖျၢၣ်ပူၤအိၣ်ဒီးပှၤမဲာ်ချံန့ၣ်, နက့ၤလီၤန့ၣ် နက့ၤထီလီၤလၢ နမိၢ်အမဲာ်ချံ, နက့ၤထီလီၤနမိၢ်မဲာ်ချံဝံၤန့ၣ် က့ၤထီလိၤန့ၣ်ဒီး နမိၢ်အနီၢ်ဒိၣ်ဆံးတဂၤန့ၣ် အမဲာ်ချံဘျီန့ၣ်န့ၣ်, နမိၢ်နီၢ်ဒိၣ်ဆံးတဂၤန့ၣ် မဲာ်ချံကထံၣ်လီၤက့ၤတၢ်, ဒီးလၢဒီးတကးမုၣ်ပှၢ်တဒုန့ၣ် မ့ၢ်သံဘျီန့ၣ်န့ၣ် ကစီၤပၤန့ၣ် ကနီၣ်လီၤက့ၤသးဒီး ကစီၤပၤန့ၣ် ကပီၢ်ယၢ်လီၤက့ၤသး ကဃ့ဝံသးစူၤက့ၤနသုလီၤ. ဖဲန့ၣ်ဘျီဒီးအိၣ်မးဟါန့ၣ် အဝဲသးခုနၤလီၤ. အဝဲသးခုလီၤဒီး အဝဲတဲဘၣ်န့ၢ်ဝဲဒၣ်ဖုဝါခိၣ်န့ၣ်, အါ ဖုဝါခိၣ်, တၢ်ဂ့ၢ်ခါဒုးမ့မ့ၢ်နီၢ်ခီၣ်ဒီး ယသးခုလီၤနၤ ဒ်သိးနတဲယၤန့ၣ်, အဃိန့ၣ်န့ၣ် ခဲန့ၣ်ဒုး ယကက့ၤလီၤ, ယတအဲၣ်ဒိးမၤယံာ်မၤနီၢ်တၢ်ဆၢကတီၢ်လၢၤဘၣ် ဖုဝါခိၣ်. ဖဲန့ၣ်ဘျီဒီး ဖုဝါခိၣ်န့ၣ် အဝဲတဲန့ၢ်အိၣ်မးန့ၣ်, မ့မ့ၢ်မ့ၢ်တၢ်လံၤခွါ, မ့မ့ၢ်ကန့ၣ်ခီဒုန့ၣ်န့ၣ် တဘၣ်လိၣ်မၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, နက့ၤခီ, နက့ၤဘျီဒုန့ၣ်န့ၣ် နက့ၤမ့ၢ်တုၤလၢကစီၤပၤအနူၢ်အကၠီန့ၣ်န့ၣ်, နက့ၤတုၤဖဲကစီၤပၤအနူၢ်အကၠီမဲာ်ညါန့ၣ် နကွံာ်တဲဖးလီၤပလ့တဖျၢၣ်လီၤန့ၣ်, နယီၢ်တံၢ်တဲဖးက့ၤဝဲဒၣ် သးဖိတဖျၢၣ်လၢအိၣ်လၢပလ့တဖျၢၣ်အပူၤန့ၣ် ဒီးတကးမုၣ်ပှၢ်တဒုန့ၣ်ကသံလီၤ. တုၤလၢဒီးတကးမုၣ်ပှၢ်တဒုန့ၣ်မ့ၢ်သံလီၤန့ၣ် ကစီၤပၤန့ၣ် ကနီၣ်လီၤက့ၤသးတဘျီဃီလီၤ. ခဲန့ၣ်န့ၣ် ခီဖျိလၢဒီးတကးမုၣ်ပှၢ်တဒုန့ၣ် မူဒံးအဃိသတးန့ၣ်ဒီး ကစီၤပၤန့ၣ် အဝဲတနီၣ်အသးဘၣ်နီၤ. ဖဲန့ၣ်ဘျီဒီးအိၣ်မးဟါန့ၣ် အဝဲတဲဘၣ်န့ၢ်ဖုဝါခိၣ်န့ၣ်, ဖုဝါခိၣ် မ့မ့ၢ်ကန့ၣ်န့ၣ် ယကက့ၤဆိလီၤနီၤ, ယတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ယကက့ၤဆိတဘျီဃီလီၤခဲန့ၣ်ဒုး. ဖုဝါခိၣ်ဒီးတဲန့ၢ်အီၤန့ၣ် မ့ၢ်မ့ၢ်မ့ၢ်တၢ်လံၤခွါ, က့ၤအီၤ က့ၤအီၤ က့ၤမၤဆိက့ၤ နတၢ်ဂ့ၢ်တၢ်ကျိၤ နတၢ်ကီတၢ်ခဲကျါ က့ၤဘှါစဲယဆိနီၤ. ဒီးဖဲန့ၣ်ဘျီဒုန့ၣ်ဒီးအိၣ်မးဟါန့ၣ်နီၤ အဝဲဒၢးလီၤဝဲဒၣ်ဒီးကသ့ၣ် ဒီးကၠီၤလီၤဝဲဒၣ်ဒီး အမိၢ်မဲာ်ချံဒီးအမိၢ်ဒိၣ်မဲာ်ချံတပလ့ၣ်ဒီး ဒီးတကးမုၣ်အသးတပလ့ၣ်လီၤဒီး အဝဲက့ၤဃီၤဝဲဒၣ်လၢကစီၤပၤနူၢ်ကၠီန့ၣ်. ဒီးဖဲန့ၣ်ဘျီဒုန့ၣ်ဒီး အိၣ်မးဟါန့ၣ် အဝဲက့ၤတုၤဝဲဒၣ်လၢကစီၤပၤအနူၢ်ကၠီလီၤဒီးတၢ်သဝီညါန့ၣ်န့ၣ်နီၤ, ကစီၤပၤန့ၣ်ဆ့ၣ်နီၤအိၣ်ဒၣ်လၢခးဆ့ၣ်နီၤပူၤဒီးအမါဒီးတကးမုၣ်ပှၢ်န့ၣ်. ဒီးတုၤလၢအိၣ်မးဟါန့ၣ် အဝဲက့ၤတုၤဝဲဒၣ်လၢကစီၤပၤမဲာ်ညါဘျီဒီး ဒီးတကးမုၣ်ပှၢ်န့ၣ်ကွၢ်ဃ့ ဒီးကလဲၣ်ပှၤတဂၤအံၤဒီး ယဆိကမိၣ်သးလဲၤဆှၢန့ၢ်ယဖိမုၣ်လံၤပရၢဒီး ယဖိမုၣ်မၤသံအီၤလံ ဟဲက့ၤပၢၢ်လီၤကဒီးကလီၤ. ပှၤဒီးတကးမုၣ်ပှၢ်န့ၣ် အဝဲသးတလိၣ်ဘၣ်နီၤနီၤ ကွၢ်အီၤဝဲဒၣ်ကလဲၣ်နၤဒၣ်အံၤ, ဆှၢန့ၢ်အဖိမုၣ်လံၤပရၢဒီးအဖိမုၣ်ဒၣ်တမၤသံဝဲဒၣ်အိၣ်မးဟါတဂၤ. ဒီးတုၤလၢ အဝဲဒၣ်ကစီၤပၤန့ၣ် ထံၣ်လီၤဝဲဒၣ်အိၣ်မးဟါဟဲက့ၤတုၤလီၤဒီး ကစီၤပၤန့ၣ်တဲန့ၢ်အိၣ်မးဟါန့ၣ် ဒီးဖျီ ဖျီပျဲၢ်ဖိ, နလဲၤဆှၢလံၤပရၢလၢ ယမါနီၢ်ပၤမုၣ်အဖိမုၣ်ဝံၤလံမ့ၢ်နဒၣ် နလီၤမၢ်ပသံးတမီၢ်သး နဆိကမိၣ်သးမ့ၢ်နဘၣ်တၢ်ကီတၢ်ခဲလၢကျဲတမံၤမံၤလံဧါခီဒီး. ဖဲန့ၣ်ဘျီဒီး အိၣ်မးဟါန့ၣ် ဝဲတဲဘၣ်န့ၢ်ကစီၤပၤန့ၣ် ဘၣ်တၢ်ကီတၢ်ခဲသ့ဝဲလဲၣ် ကစၢ်စီၤပၤ ဝဲဒၣ်ရဲၣ်ယဲၢ်, နပျဲၢ်ခီၣ်ထံး, ပှၤကမၤသံဘၣ်ဒုးမ့ၢ်တၢ်ညီဝဲလဲၣ်နၤ ဝဲဒၣ်ရဲၣ်. ဒီးနီၢ်ပၤမုၣ်လၢမ့ၢ်ဝဲဒၣ်ဒီးတကးမုၣ်ပှၢ်တဒုန့ၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ်အိၣ်မးန့ၣ်, ဒီးအိၣ်မးဟါ နလဲၤလၢယဖိမုၣ်အိၣ်ဒီး ယဆိကမိၣ်သးလၢနအိၣ်တီၢ်လၢယဖိမုၣ်လံ. နတၢ်အံၤနတလဲၤဟ့ၣ်လီၤလံၤတဘ့ၣ်န့ၣ်လၢယဖိမုၣ်အိၣ်ဘၣ်ခီဧါသၢ, နတလဲၤဟ့ၣ်ဒုးဖးယဖိမုၣ်ဘၣ်ခီဧါ. ဒီးအိၣ်မးဟါန့ၣ် ဝဲတဲဘၣ်န့ၢ်ဝဲဒၣ်နီၢ်ပၤမုၣ်န့ၣ် နီၢ်ပၤမုၣ်ဧၢ, နၤယကဘၣ်ကိးနၤလၢနီၢ်ပၤမုၣ်န့ၣ် ကိးနၤတလီၤဘၣ်. နၤ နတမ့ၢ်ပှၤခူပှၤကညီဘၣ်, နမ့ၢ်ဒီးတကးမုၣ်လၢအၢသီတဒုလီၤ. နမ့ၢ်ဒီးတကးမုၣ်လၢအၢသီ နကူၣ်တၢ်အၢလၢယဖီခိၣ်, နကွဲးလံာ်ပရၢလၢနဖိမုၣ်အိၣ်န့ၣ် တမ့ၢ်နကွဲးလၢတၢ်ဂ့ၤတၢ်ဝါဘၣ်, နကွဲးကူၣ်သံယၤလၢနမၢယလဲၤဆှၢန့ၢ်နဖိမုၣ်လံၤန့ၣ်, ဒ်သိးလၢနမၢနဖိမုၣ်ကမၤသံယၤအဂီၢ်လီၤ. ယလဲၤမ့ၢ်တုၤန့ၣ် တၢ်ဂ့ၢ်တၢ်ကျိၤန့ၣ် ယသ့ၣ်ညါခဲလၢာ်လီၤ. နတဘၣ်လိၣ်အီၣ်လံယၤနီတစဲးလံ, နၤန့ၣ် တမ့ၢ်ပှၤခူပှၤကညီဘၣ်, နကူၣ်အၢကူၣ်သီတၢ်လၢယဖီခိၣ်, ဒီးတကးဒံးဘၣ်န့ၣ် နကူၣ်အၢကူၣ်သီယမိၢ်, ဒီးလၢနဃိန့ၣ် ယမိၢ်မဲာ်ချံဘၣ်ဖျိးထီၣ်က့ၤ, ဒီးဒီပုၢ်ဝဲၢ်ဆံးတဂၤမဲာ်ချံဘၣ်ဖျိးထီၣ်က့ၤ. ပှၤတုၤလၢအိၣ်မးဟါန့ၣ် တဲက့ၤဝဲဒၣ်တၢ်ကတိၤညါလီၤဒီး ဒီးတကးမုၣ်ပှၢ်န့ၣ် ပှုလီၤတၢ်လီၤန့ၣ် အဝဲကိးဃာ်ဝဲဒၣ်အိၣ်မးန့ၣ်, ဝဲ နတဘၣ်လိၣ်တဲတၢ်ကါအံၤတဂ့ၤ, နဟဲကဲန့ၣ်လၢယပျဲၢ်နီၤ, နဘၣ်ဟဲတဲယၤကါတဂ့ၤ, ယတတူၢ်လိာ်ဘၣ်. ပှ့ၤကစီၤပၤနာ်က့သ့ၣ်န့ၣ် တၢ်တဝဲန့ၣ် အဝဲကွၢ်ဝဲဒၣ်ဒီးတကးမုၣ်ပှၢ်မဲာ်သၣ်န့ၣ် အဝဲလံလီၤမဲာ်သၣ်ယလီၤနၤနီၤ. ဖဲန့ၣ်ဘျီဒီး အိၣ်မးဟါန့ၣ် အဝဲတဲန့ၢ်ဒီးတကးမုၣ်ပှၢ်န့ၣ်, ဒီးတကးမုၢ်ပှၢ်နတဘၣ်လိၣ်တဲအါတၢ်တဂ့ၤ, နအံၤန့ၣ် နတမ့ၢ်ပှၤခူၣ်ပှၤကညီဘၣ်, နကဲဒီးတကးမုၢ်ပှၢ် နဟဲလိၣ်လီၤနသးလၢပှၤကညီဒ်သိးနကန့ၢ်ဘၣ်ကစီၤပၤလီၤ. အခဲအံၤန့ၣ် နသးသမူန့ၣ်အိၣ်လံစုပူၤလီၤ. ဒီးဖဲန့ၣ်ဘျီဒီးအိၣ်မးဟါန့ၣ် အဝဲထုးလီၤဝဲဒၣ်ဒီးတကးမုၢ်ပှၢ်အသးတဘျ့လီၤန့ၣ် ပျးလီၤဝဲဒၣ်ဒီးတကးမုၢ်ပှၢ်န့ၣ်, အအံၤ နသးဖိန့ၣ်အိၣ်လၢယစုပူၤလီၤ. ယမ့ၢ်မၤသံက့ၤနၤဖဲန့ၣ် နကသံဘျီဃီလီၤ. နတဘၣ်လိၣ်တဲအါတၢ်တဂ့ၤ. နအံၤန့ၣ် ခီဖျိလၢနကူၣ်အၢကူၣ်သီ နကူၣ်ဒဲးဘးတၢ်လၢပှၤသးသမူဆံတဖျၢၣ်အဖီခိၣ်န့ၣ် နကဘၣ်သံက့ၤဖဲကစီၤပၤအနူၢ်ကၠီဖဲလီၤ. ဒီးဖဲန့ၣ်ဘျီဒီးအိၣ်မးဟါန့ၣ် ဝဲကွံာ်တဲာ်ဖးလီၤဝဲဒၣ် ဒီးတကးမုၢ်ပှၢ်အသးတပလ့လၢ ပကတဲအသးအိၣ်လၢပလ့တဖျၢၣ်ပူၤလီၤန့ၣ် အိၣ်မးဟါန့ၣ် ယီၢ်တံၢ်တဲာ်ဖးက့ၤဝဲဒၣ်ဒီးတကးမုၢ်ပှၢ်အသးတဖျၢၣ်လီၤဒီးဖဲန့ၣ် ဒီးတကးမုၢ်ပှၢ်တဒုန့ၣ် အဝဲလီၤဃံၤသံနီၤ. ဒီးတုၤလၢဒီးတကးမုၢ်ပှၢ်တဒုန့ၣ် ပကတဲအိၣ်မးဟါယီၢ်တံၢ်ဝဲဒၣ်သးဖိတဖျၢၣ်န့ၣ် တဲာ်ဖးလီၤဒီးလီၤဃံၤသံဘျီန့ၣ်န့ၣ် အဝဲန့ၣ် တုၤလၢသံလီၤဒီးအက့ၢ်အဂီၤန့ၣ် ဆီတလဲကဒါက့ၤတၢ်လၢ ဒီးတကးမုၢ်ပှၢ်လၢလီၤပျံၤလီၤဖုးလၢခိၣ်သၣ်ဃံဆူၣ်ဖးထီမဲာ်ဖးထီ ဖျါတလီၤအဲၣ်လီၤကွံနီတစဲးလၢၤဘၣ်. ဒီးတုၤလၢဒီးတကးမုၢ်ပှၢ်လီၤဃံၤသံဝံၤတဘျီဃီဘျီဒ်န့ၣ်န့ၣ် ကစီၤပၤန့ၣ် အဝဲနီၣ်လီၤက့ၤသးနီၤ. ဒီးကစီၤပၤန့ၣ် အဝဲနီၣ်လီၤက့ၤသးဘျီဒ်န့ၣ်န့ၣ် ဝ့ၢ် ဒီးတၢ်အံၤကလီၤ ယနီၣ်လီၤက့ၤသးခဲန့ၣ်လီၤမုၢ်ဒၣ်အံၤ, ဝ့ၢ်ဒီးတၢ်တဒုကလီၤ ဟဲအိၣ်လၢယကပၤအီၤ. ဒီးဖဲန့ၣ်ဘျီဒီးကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် တုၤလၢထံၣ်လီၤဝဲဒၣ်ကစီၤပၤအမါနီၢ်ပၤမုၣ်လီၤဃံၤသံကဲလီၤက့ၤလၢဒီးတကးဘျီဒ်န့ၣ်န့ၣ် အဝဲသ့ၣ်န့ၣ်ဖုးဘၣ်မၤအသး. ဒီးဖဲန့ၣ်ဘျီဒီး အဝဲဒၣ်အိၣ်မးဟါန့ၣ် ဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, နနီၣ်လီၤနသးလံဧါ. နမါလၢနအဲၣ်အီၤလၢနပာ်ကဲအီၤလၢနီၢ်ပၤမုၣ် နအဲၣ်အီၤဒိၣ်ကတၢၢ်ဂၤန့ၣ် နထံၣ်လံဧါခဲကနံၣ်, အတမ့ၢ်ပှၤခူပှၤကညီဘၣ်, အကဲဒီးတကးမုၢ်ပှၢ်လီၤ. မ့ၢ်နနီၣ်လီၤနသးလံဧါ ခဲကနံၣ်, လၢ ဒီးတကးမုၢ်ပှၢ်တဒုအံၤအဃိန့ၣ် နမါဆံးတဂၤန့ၣ် မဲာ်ချံဘၣ်ဘျီၣ်ကွံာ်, ဒီးနမါဆံးတဂၤန့ၣ် နနီၣ်ဟးထီၣ်ကွံာ်အီၤလၢနနူၢ်ကၠီၤဒီးနလဲၤပာ်က့ၤအီၤလၢလ့ပူၤ. ဖဲန့ၣ်ဘျီဒီးကစီၤပၤန့ၣ် နီၣ်လီၤက့ၤသးလံနီၤ. တုၤလၢကစီၤပၤန့ၣ် နၢ်ဟူလီၤဝဲဒၣ်အိၣ်မးဟါတၢ်ကတိၤယါန့ၣ်ဒီး နီၣ်လီၤက့ၤသးလီၤန့ၣ်နီၤ အဝဲတဲဘၣ်န့ၢ်အိၣ်မးဟါန့ၣ်, အိၣ်မးဟါဧၢ, ယမါ 12 ဂၤန့ၣ် လဲၤအိၣ်က့ၤဖဲလဲၣ်, ဝံသးစူၤလဲၤကိးန့ၢ်က့ၤယၤနီၤ. ခဲဒုးယသ့ၣ်ညါက့ၤတၢ်မ့ၢ်တၢ်တီလံ, ယနီၣ်လီၤယသးလံ. ယအဲၣ်လီၤယသးဒီး ဒီးတကးမုၢ်ပှၢ်လၢအနံၣ်အလါပှဲၤန့ၣ် တနီၣ်လီၤယသးနီတထံၣ်ဘၣ်လၢ ခဲကနံၣ်မးယနီၣ်လီၤသးလံ. ဝံသးစူၤ လဲၤကိးန့ၢ်က့ၤယၤ ယမါ 12 ဂၤန့ၣ် အိၣ်ဖဲလဲၣ်နီၤ. ဒီးအိၣ်မးဟါဃီန့ၣ် ဝဲတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, နမါ 12 ဂၤန့ၣ် အိၣ်လၢပှၢ်ဖးဒိၣ်ပူၤလ့ဖးဒိၣ်ပူၤ နလဲၤပာ်အီၤလီၢ်န့ၣ်လီၤ. ခဲကနံၣ်န့ၣ် ယကလဲၤကိးန့ၢ်က့ၤနၤနီၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် အဝဲကံၣ်လီၤလီၤဒီးလဲၤက့ၤလီၤဝဲဒၣ်လၢအမိၢ်အိၣ်လၢလ့ပူၤန့ၣ်. ဒီးအိၣ်မးဟါန့ၣ် တုၤလၢအဝဲက့ၤတုၤလၢအမိၢ်အိၣ်လၢလ့ပူၤလီၤဒ်န့ၣ်နီၤ, မ့မ့ၢ်လၢအမိၢ်ဟီဒီးအိၣ်ခိးလီၤအခိၣ်တကဲလံဘၣ်. ဒီးဖဲန့ၣ်ဘျီဒုန့ၣ်ဒီး အိၣ်မးဟါန့ၣ်က့ၤတုၤအီၤလၢအမိၢ်ဘျီဒီး အမိၢ်တဲန့ၢ်အီၤ ဖိခွါဧၢ, နလီၤမၢ်ပသံးတစှၤနံၤစှၤသီတဘျုးနွံညါ, မ့ၢ်နလဲၤတုၤက့ၤတုၤယ့ၢ်ဖဲလဲၣ်, မိၢ်မိၢ်အိၣ်ခိးပသ့နခိၣ်လံ. လၢနမိၢ်ဒိၣ်ဆံးတဂၤန့ၣ်ဒီး တအီၣ်ဘၣ်အီဘၣ်တၢ်ဘျဲဘျဲ, မိၢ်မိၢ်အီၤဒီးဟးဃုအီၣ်ဃုအီတၢ်တၢ်တကဲအါ, မ့ၢ်နလဲၤတုၤက့ၤတုၤဖဲလဲၣ်. ဒီးအိၣ်မးဟါဃီန့ၣ် အဝဲတဲဘၣ်န့ၢ်အမိၢ်န့ၣ်, မိၢ်, ယလဲၤတုၤက့ၤတုၤဖဲလဲၣ်န့ၣ် နဘၣ်လိၣ်ကး ခဲအံၤန့ၣ်နီၤ, မိၢ်မိၢ်ဒီးမိၢ်ဒိၣ်ဆံးတဂၤဒီး ကအိၣ်ဘၣ်က့ၤမုာ်မုာ်ခုၣ်ခုၣ်လီၤ. ခဲအံၤန့ၣ် ယဟဲက့ၤကၠီန့ၢ်က့ၤမိၢ်မိၢ်မဲာ်ချံတတိၢ် ဒီးမိၢ်ဒိၣ်ဆံးတဂၤအမဲာ်ချံလံနီၤ, ခဲအံၤယကထီလီၤန့ၢ်က့ၤသုမဲာ်ချံနီၤ. ပှၢ်တုၤလၢ အိၣ်မးဟါန့ၣ် အဝဲဟဲက့ၤတဲဘၣ်အမိၢ်လၢကထီလီၤန့ၢ်က့ၤအမိၢ်မဲာ်ချံဒီးအမိၢ်ဒိၣ်ဆံးတဂၤမဲာ်ချံလီၤန့ၣ်နီၤ, မ့ၢ်အမိၢ်အမိၢ်ဒိၣ်ဆံးတဂၤန့ၣ် သူၣ်ခုသးခုညါနီၤ. ဒီးဖဲန့ၣ်ဘျီဒီး အိၣ်မးဟါန့ၣ် အဝဲထုးလီၤန့ၢ်က့ၤဝဲဒၣ် အမိၢ်မဲာ်ချံတတိၢ်ဒီးအမိၢ်ဒိၣ်ဆံးတဂၤန့ၣ် အမဲာ်ချံလီၤန့ၣ် လၢပလံၤတဖျၢၣ်ပူၤလီၤန့ၣ် အဝဲထီလီၤန့ၢ်က့ၤဝဲဒၣ်အမိၢ်မဲာ်ချံတတိၢ်ဝံၤလီၤန့ၣ်န့ၣ်နီၤ, ထီလီၤန့ၢ်က့ၤဝဲဒၣ်အမိၢ်ဒိၣ်ဆံးတဂၤန့ၣ် မဲာ်ချံတဂၤခံတိၢ်တဂၤခံတိၢ်, တုၤလၢထီလီၤဝဲဒၣ်ဝံၤလၢာ်ဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်ဒီး အဝဲအိၣ်မးဟါဒီးအမိၢ်ဒီးအမိၢ်ဒိၣ်ဆံးတဂၤန့ၣ် မဲာ်ချံထံၣ်လီၤက့ၤတၢ်ဘျီန့ၣ်နီၤ, အမိၢ်ဒိၣ်ဆံးတဂၤဒီးသူၣ်ခုသးခု ဒီးလၢအိၣ်မးဟါအမိၢ်ဒီးသူၣ်ခုသးခု, ဒီးတုၤလၢ ပကတဲပှၤဒီပုၢ်ဝဲၢ်မုၣ် 12 ဂၤန့ၣ် ထံၣ်က့ၤတၢ်သူၣ်ခုသးခုလီၤဒီး အိၣ်မးဟါန့ၣ် တဲဘၣ်န့ၢ်အမိၢ်န့ၣ်, မိၢ်ဧၢ, ခဲအံၤန့ၣ် ကစီၤပၤမၢလီၤက့ၤနသုလံ, မၢက့ၤက့ၤလၢသုအိၣ်, မၢနက့ၤ မၢသုက့ၤက့ၤလၢအအိၣ်နီၤ, ခဲန့ၣ်မိၢ်မိၢ်က့ၤက့ၤလၢအအိၣ်ဧါ, ကစီၤပၤမၢလီၤက့ၤပှၤလံ. ဒီးဖဲန့ၣ်ဘျီဒီးပှၤဒီပုၢ်ဝဲၢ်မုၣ် 10 ဂၤန့ၣ်နီၤ ပိာ်လီၤဝဲဒၣ် ပကတဲအဖိ မ့ၢ်ဝဲဒၣ်အိၣ်မးဟါခံလီၤဒီး က့ၤလီၤဝဲဒၣ်လၢကစီၤပၤအနူၢ်ကၠီၤ, ဒီးတုၤလၢအိၣ်မးဟါန့ၣ် က့ၤကိးန့ၢ်ဝဲဒၣ်ကစီၤပၤလၢအမါ 12 ဂၤန့ၣ် တုၤဘျီဒုန့ၣ်န့ၣ်နီၤ, ကစီၤပၤဒီး အဝဲတဲဘၣ်န့ၢ်ဝဲဒၣ်အမါ 12 ဂၤန့ၣ်, ဝံသးစူၤလီၤ. ခီဖျိလၢဒီးတကးမုၢ်ပှၢ်အတၢ်အူတၢ်ပီ အတၢ်ကူၣ်အၢကူၣ်သီ အတၢ်ဟဲကွဲန့ၢ်လွဲန့ၢ်ယၤအဃိသတးန့ၣ်န့ၣ်နီၤ, ယအၢဘၣ်လၢနသုဖီခိၣ် ဒီးယကူၣ်အၢဘၣ်နသု ဒီးနသုမဲာ်ချံဘၣ်ဘျီၣ်နီၤ. ဒီးခဲဒုးယနီၣ်လီၤက့ၤယသးလံ ဝံသးစူၤလီၤနီၤ. ဒီးပှၤဒီပုၢ်ဝဲၢ်မုၣ်လၢ 12 ဂၤကျါလၢအတဒါတဂၤန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, နမ့ၢ်အၢလၢပဖီခိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၤ, ခီဖျိလၢနပီၢ်ယၢ်လီၤက့ၤဒီးသးဒီးနတူၢ်လီၤက့ၤပှၤအဃိန့ၣ် ပနၢ်ပၢၢ်နၤသ့လီၤနီၤ. ဒီးပိာ်ခွါဖိလၢနမၢဟဲလူၤပိာ်ကၠိၣ်က့ၤပှၤတဂၤန့ၣ် တမ့ၢ်ပှၤယံၤပှၤယီၤဘၣ်, မ့ၢ်ဒၣ်နဖိခွါဒီးနသွံၣ်နထံလီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်ဒီးသ့ၣ်ညါက့ၤဝဲဒၣ်လၢအိၣ်မၤဟးန့ၣ် မ့ၢ်ဒၣ်အဖိခွါလီၤန့ၣ်နီၤ, ကစီၤပၤဒီး အဝဲဃ့ဝံသးစူၤဘၣ်ဝဲဒၣ်အဖိခွါအိၣ်မၤဟးန့ၣ်, ဖိခွါအိၣ်မၤဟးဧၢ, ဝံသးစူၤလီၤ. ခီဖျိလၢပၢ်မၤကမၣ်ဘၣ်တၢ်ဒီးပၢ်တနီၣ်သူၣ်နီၣ်သးဒီးပၢ်အၢဘၣ်လၢနမိၢ်ဆံးတဂၤအဖီခိၣ်အဃိသတးန့ၣ်နီၤ ဝံသးစူၤလီၤနီၤ. ဒီးဖဲန့ၣ်ဘျီဒီး ကစီၤပၤန့ၣ် တဲဘၣ်န့ၢ်ဝဲဒၣ်အမါ 12 ဂၤန့ၣ်, စးထီၣ်တနံၤဒီးဆူညါန့ၣ်နီၤ ယကအဲၣ်နသုဂ့ၤဂ့ၤနီၤ, ယတမၤနၢၤမၤဃီနသုလၢၤဘၣ်နီၤ, ယတအဲၣ်ပှၤဂၤလၢၤဘၣ်, ယကကွၢ်ထွဲက့ၤနသု 12 ဂၤဂ့ၤဂ့ၤဘၣ်ဘၣ်လီၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် မၢဝဲဒၣ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် ဟဲဟ့ၣ်ဒိးကူဒိးသိး ကျဲၤန့ၢ်ဝဲဒၣ် အမါ 12 ဂၤန့ၣ် တၢ်အီၣ်တၢ်အီလၢဂ့ၤဂ့ၤ ပာ်အိၣ်ဝဲဒၣ်လၢလီၢ်မုာ်မုာ်နီၤ. ဒီးဖဲန့ၣ်ဘျီဒီးအိၣ်မၤဟးခီဒ်န့ၣ်နီၤ အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ပၢ်ဧၢ, ခဲဒုးယၤဒုး ယလိၣ်ဘၣ်တၢ်တမံၤန့ၣ်, ယကဘၣ်လဲၤပိာ်ကၠိၣ်က့ၤယမါနီၤ, လၢနတဲလၢဒီးတကးမုၣ်ပှၢ်တဒုအံၤ အဖိမုၣ်တဂၤန့ၣ်န့ၣ်နီၤ မ့ၢ်ဒၣ်ပှၤခူပှၤကညီလီၤ. အဃိသတးန့ၣ်ဒီး ဖဲလၢယလဲၤဆှၢန့ၢ်ဝဲဒၣ်အဖိမုၣ်လံာ်ဆၢကတီၢ်န့ၣ် ယအိၣ်ဃုာ်ဘၣ်ဒီးအဖိမုၣ် ယအီၣ်ယမံသကိးဘၣ်ဒီးအဖိမုၣ်အဃိသတးန့ၣ်န့ၣ် ယကလဲၤပိာ်ကၠိၣ်က့ၤယမါနီၤ, ဝံၤဘျီန့ၣ်န့ၣ် ယကမၢဟဲက့ၤအိၣ်က့ၤဒီးယၤဖဲအံၤ. ကစီၤပၤဒီးအဝဲတဲဘၣ်န့ၢ်အဖိခွါန့ၣ်, ဖိခွါလဲၤတခီ ပၢ်ဟ့ၣ်နၤတၢ်ခွဲးတၢ်ယာ်လီၤ, လဲၤပိာ်ကၠိၣ်က့ၤနမါမ့ၢ်ဝံၤန့ၣ် ဟဲက့ၤကိးက့ၤလၢအံၤနီၤ. ဒီးဖဲန့ၣ်ဘျီဒီးအိၣ်မၤဟးန့ၣ် အဝဲဒၢးလီၤဝဲဒၣ်ဒီးကသ့ၣ်တဒုဘျီဒီး လဲၤဝဲဒၣ်လၢပှၢ်ဖးဒိၣ်ပူၤ လဲၤလူၤပိာ်ကၠိၣ်က့ၤဝဲဒၣ်ဆဲးရံၤနီၤ. ဒီးအိၣ်မၤဟးဝဲန့ၣ် အဝဲလဲၤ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 တုၤဝဲဒၣ်လၢကစၢၢ်နွံလူၢ်နွံကွၢ် လဲၤတုၤဝဲဒၣ်လၢဆဲးရံၤဟံၣ်ဘျီန့ၣ်နီၤ, ထံၣ်ဝဲဒၣ်လၢဆဲးရံၤန့ၣ် ဆ့ၣ်နီၤအိၣ်လၢဟံၣ်မဲာ်ညါန့ၣ်ဒီးဟီၣ်ဒီးယၢၤလီၤ. ဒီးဖဲန့ၣ်ဘျီဒီးအိၣ်မၤဟးန့ၣ် ကိးဝဲဒၣ်ဒ့မုၣ် ကၠီဟဲပိာ်ကၠိၣ်က့ၤနၤလံ, က့ၤပိာ်က့ၤကၠီခံနီၤ. ဒီးတုၤလၢဆဲးရံၤန့ၣ် နၢ်ဟူလီၤဝဲဒၣ်အိၣ်မၤဟးဟဲကိးယၤလီၤဒီး အဝဲသူၣ်ခုသးခုလီၤန့ၣ် ဟဲစံၣ်ဖီၣ်ဃုဝဲဒၣ်အိၣ်မၤဟးန့ၣ်. ဒီးအဝဲဟဲစံၣ်ဖီၣ်ဃုဝဲဒၣ်အိၣ်မၤဟးလီၤန့ၣ်နီၤ အဝဲတဲဘၣ်န့ၢ်အိၣ်မၤဟးန့ၣ်, ကၠီဧၢ, တၢ်ဘျုးလီၤလၢနသူၣ်အိၣ်သးအိၣ်ယၤန့ၣ် ဟဲပိာ်ကၠိၣ်က့ၤယၤနီၤ. ဒီးဖဲန့ၣ်ဘျီဒီး အိၣ်မၤဟးန့ၣ် အဝဲတီၢ်လီၤဝဲဒၣ်ဆဲးရံၤလၢအကသ့ၣ်ဖီခိၣ်လီၤဒီး အဝဲဟဲက့ၤကိးဝဲဒၣ်ဆဲးရံၤလၢအပၢ်တၢ်လီၢ်တၢ်ကျဲလၢအနူၢ်ကၠီန့ၣ်. ဒီးတုၤလၢအိၣ်မၤဟးန့ၣ် အဝဲဟဲက့ၤတုၤလၢအပၢ်အိၣ်ဘျီဒီး ဖဲန့ၣ်န့ၣ်နီၤ ထံၣ်ဝဲဒၣ်လၢ အမိၢ်တဂၤဒီးအမိၢ်ဒိၣ် 10 တဂၤန့ၣ် အိၣ်ဝဲဒၣ်လၢကစီၤပၤကပၤန့ၣ် ပှဲၤဒီးတၢ်သူၣ်ဖှံသးညီနီၤ နီၢ်ခိက့ၢ်ဂီၤဖျါဃံဖျါလၤဒိၣ်တၢ်လီၤအဲၣ်လီၤကွံကိးဂၤဒဲးလီၤ. ဒီးဖဲန့ၣ်ဘျီန့ၣ်ဒီး အိၣ်မၤဟးန့ၣ် အဝဲတဲဘၣ်န့ၢ်ဝဲဒၣ်အပၢ်ကစီၤပၤန့ၣ်, ပၢ်ဧၢ, ခဲဒုးယဟဲက့ၤကိး ယမါလံနီၤ, ပိာ်မုၣ်တဂၤလၢယလဲၤဆှၢလံာ်ပရၢန့ၣ် ယအိၣ်ဃုာ်ဘၣ်ဒီး အဃိသတးန့ၣ်ဒီး စးထီၣ်တနံၤဒီးဆူညါန့ၣ် ယကမၢဟဲက့ၤအိၣ်က့ၤယၤလီၤ. ဒီးကစီၤပၤဃီဒီး အဝဲတဲဘၣ်န့ၢ်အဖိခွါအိၣ်မၤဟးန့ၣ်, ဖိခွါဧၢ, ကွၢ်လၢနၤလီၤ တၢ်တခါဒုး ပၢ်တတြီနၤဘၣ်. အဝဲအံၤန့ၣ် စးထီၣ်တနံၤဒီးဆူညါန့ၣ် ပၢ်ဒုးဟ့ၣ်တၢ်အၢၣ်လီၤဒီးနမိၢ် 12 ဂၤဝံၤလံနီၤ, ပၢ်ကအဲၣ်က့ၤနမိၢ်ခံဂၤလၢပှဲၤဒီးတၢ်အဲၣ်တၢ်ကွံ ကအိၣ်ဘၣ်က့ၤဝဲဒၣ်ဂ့ၤဂ့ၤဝါဝါ, ဒီးနၤနာ်က့သ့ၣ်န့ၣ် နကအိၣ်ဘၣ်လၢပၢ်ခီၣ်ထံးဃုာ်ဒီးနမါလီၤနီၤ. ဒီးဖဲန့ၣ်ဘျီဒီး အိၣ်မၤဟးန့ၣ်နီၤ အဝဲအိၣ်က့ၤဘၣ် အဝဲဟဲက့ၤကိးဝဲဒၣ်ဒီးအမါတဂၤဖဲန့ၣ်ဝံၤလီၤဒီး အဝဲကတဲာ်ကတီၤန့ၢ်ဝဲဒၣ်အမါလၢတၢ်အီၣ်တၢ်အီဒီးတၢ်ကူတၢ်ကၤလၢအဂ့ၤဂ့ၤနီၤ. မ့မ့ၢ်လၢအမိၢ်ဃီဒ်န့ၣ်နီၤ တဲဘၣ်န့ၢ်ဝဲဒၣ်အဖိခွါအိၣ်မၤန့ၣ်, ဖိခွါဧၢ, နဟဲက့ၤကိးန တၢ်အဲၣ်တီမုၣ်နမါတဂၤဒီး မိၢ်ကွၢ်ဒီးလီၤအဲၣ်လီၤကွံလီၤ. အဃိသတးန့ၣ်နီၤ စးထီၣ်တနံၤဒီးဆူညါဒီး ခီဖျိလၢဖိခွါအဃိသတးန့ၣ်ဒီး မိၢ်ဒီးနမိၢ်ဒိၣ်ဆံးတဂၤန့ၣ် ပအိၣ်ဘၣ်က့ၤမုာ်မုာ်ခုၣ်ခုၣ် ပအိၣ်ဘၣ်က့ၤဘီၣ်ဘီၣ်ညီညီ ပဟဲက့ၤအိၣ်ဘၣ်က့ၤဒီးနပၢ်ကစီၤပၤနီၤ, ပဟဲက့ၤအိၣ်ဘၣ်က့ၤတၢ်လီၢ်လၢအမုာ်, ဒီးပမဲာ်ချံလၢအလီၤမၢ်န့ၣ်န့ၣ်နီၤ နလဲၤဃုထံၣ်န့ၢ်က့ၤပှၤဒီး နဟဲက့ၤထီၣ်လီၤန့ၢ်က့ၤပဝဲမဲာ်ချံကိးဒံးနီၢ်ဂၤဒဲးဒ်လၢညါအသိးန့ၣ်နီၤ မိၢ်စံးဘျုးဘၣ်နၤဒိၣ်မးလီၤ. ဒီးဖဲန့ၣ်ဘျီဒုဒီး ကစီၤပၤန့ၣ်မၢဝဲဒၣ်ပှၤကတဲာ်ကတီၤန့ၢ်ဝဲဒၣ်အဖိခွါအမါလၢတၢ်ကူတၢ်ကၤဒီးတၢ်အီၣ်တၢ်အီနီၤ. ဒီးဖဲန့ၣ်ဘျီဒီးပှၤဟ့ၣ်ဒုးကူဒုးကၤလီၤတၢ်ကူတၢ်ကၤလၢအဂ့ၤဂ့ၤနီၤ. ဒီးအိၣ်မၤဟါနာ်က့သ့ၣ်ဒီးကၤလီၤဝဲဒၣ်ဒီးတၢ်ကူတၢ်ကၤလၢအဂ့ၤဂ့ၤဝံၤဘျီဒုန့ၣ်န့ၣ် ကစီၤပၤဒီးအမါ 12 ဂၤဒီးအဖိခွါအိၣ်မၤဟါ ဒီးအဖိခွါအိၣ်မၤဟါအမါတဂၤလီၤန့ၣ် အသုသ့ၣ်အိၣ်ဝဲဒၣ်လၢနူၢ်ပူၤကၠီပူၤလီၤဒီး ဆ့ၣ်နီၤတဲသကိးတၢ်ပှဲၤဒီးတၢ်သူၣ်ဖှံသးညီ ကစီၤပၤန့ၣ်နီၤ. ဖဲန့ၣ်ဘျီဒီးဟ့ၣ်ဝဲဒၣ်တၢ်အၢၣ်လီၤဒီးအမါ 12 ဂၤ ဒီးအဖိခွါ ဒီးအဒဲၣ်မုၣ် ဒီးအၢၣ်လီၤဝဲဒၣ်လၢ ကအဲၣ်ကကွံဝဲ ကကဟုကယာ်ဝဲ ကအိၣ်ဃုာ်ကတီဃုာ်ဝဲဒၣ်တစိၤလၢအသးန့ၣ်လီၤ. စးထီၣ်ဖဲန့ၣ်ဘျီဒီး ကစီၤပၤဒီးအမါ 12 ဂၤဒီးအဖိခွါတဂၤဒီးအဒဲၣ်မုၣ်တဂၤန့ၣ်နီၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, ဒီးတကးမုၢ်ပှၢ်ဒီးမုၢ်ဃံလၤ 12 ဂၤအတၢ်တဲပူတၢ်လၢပျၢၤတယုၢ်ဒုးကတၢၢ်က့ၤဝဲဒၣ်ဖဲန့ၣ်လီၤ. လၢလီၢ်ခံကတၢၢ်န့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲတၢ်တဲပူလၢဆၢကတီၢ်နၣ်ရံၣ်ခဲအံၤနီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.